နံၤလၢအဂ့ၤနီၤ ကိးဂၤဒဲးလီၤ. မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤလၢအမ့ၢ်ဝဲဒၣ်လါ November 22သီ 2023အနံၤ ဟါလီၤခီ7နၣ်ရံၣ်တခီလၢယအိၣ်န့ၣ်လီၤ. ပကဟဲတ့ၢ်လိာ်သးထံကီၢ်အတၢ်ကစီၣ်သ့ၣ်တဖၣ်လၢအပိာ်ထွဲဝဲဒၣ် တနံၤညါအံၤန့ၣ် ယကတဲဝဲဒၣ်လီၤလီၤဆီဆီဒၣ်ထဲလၢ တၢ်ဒုးတၢ်ယၤလၢအံၣ်စရ့လးဒီး Hamas ဒီးအတၢ်ဟူးတၢ်ဂဲၤလဲၤက့ၤ ဒီး Middle East တၢ်မၤသးမ့ၢ်နီၤ တၢ်မၤသးလီၤလီၤဆီဒၣ်လၢ Middle East နီၤ လၢအမ့ၢ်ဝဲဒၣ် အဝဲဒၣ် ပကတဲလၢအမဲရကၤဒီး အဝဲဒၣ် Hezbollah လၢ Iran တခီပၤမ့ၢ်နီၤ တၢ်ဂ့ၢ်သ့ၣ်တဖၣ်န့ၣ်လီၤ. အဝဲဒၣ် original အ link န့ၣ် ယပာ်လီၤဃာ်ဝဲဒၣ်ဖဲ YouTube တၢ်ဂီၤမူတဘိဖီလာ်န့ၣ် လဲၤကွၢ်ဝဲဒၣ်သ့နီၤ ဒီး comment တၢ်သံကွၢ်မူဖဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. အဝဲဒၣ်အံၤန့ၣ် မဟါတနံၤ ယတဲလၢယတဲတၢ်ကစီၣ်ဝံၤ သးဟဲတဲကဒါအဝဲဒၣ်အသီတဘိ ယတဲဝံၤဘျီဒီး ယအီၣ်မ့ၤဝံၤဘျီဒီး ယဟူးမးတန့ၢ်လၢၤဘၣ် ယလီၤဘှံးဘျီဒီး မံကဒၢပံး ဟဲက့ၤတဲကဒါတနံၤညါ ဟဲက့ၤထၢဖှိၣ်ဒီးပကဟဲတဲလိာ်သးနီၤ. တနံၤညါအံၤတၢ်ကစီၣ်လၢပကတဲလိာ်သးန့ၣ် သမူသကိး ယကစးထီၣ်တဲဝဲဒၣ်လၢ တၢ်ဒုးတၢ်ယၤတၢ်ဟူးတၢ်ဂဲၤတၢ်ပိာ်ထွဲလၢ အံၣ်စရ့လးဒီး Hamas န့ၣ်လီၤ. လၢအမ့ၢ်ဝဲဒၣ်လါ November 22သီ ပမၤန့ၢ်ဝဲဒၣ်တၢ်ကစီၣ်ပိာ်ထွဲဝဲဒၣ် မ့ၢ်တဲန့ၣ် အဝဲဟဲဝဲဒၣ်လၢ positive နီၤ ဟဲဝဲဒၣ်လၢ တၢ်ကစီၣ်လၢအမုာ်ထီၣ်ဝဲဒၣ်တစဲးဖိ လၢတၢ်ဒုးဟူ တၢ်ဒုးလၢအဝဲဒၣ် အံၣ်စရ့လးဒီး Hamas လၢ Gaza အပူၤန့ၣ် အိၣ်လံဝဲဒၣ်ဃုနွံနံၤလီၤဆူနွံနွံလံနီၤ တဘျုးသီလံစ့မ့ၢ်တဲန့ၣ်မ့ၢ်နီၤ ဒီးပှၤသံသ့ၣ်တဖၣ်န့ၣ်န့ၣ်ဒီး လီၤဆီဒၣ်လၢ Gaza အပူၤ ပှၤ Palestine ဖိသံန့ၣ် အိၣ်ဝဲဒၣ်တကလးတလွံၢ်ကထိဘျဲၣ်လံန့ၣ်လီၤ. တကလးတလွံၢ်ကထိဘျဲၣ်န့ၣ် ပှၤကညီသံဝဲဒၣ် မ့ၢ်ပာ်ဖှိၣ်ဒီးအံၣ်စရ့လးန့ၣ် တကလး sorry မ့ၢ်ပာ်ဖှိၣ်ဒီးအံၣ်စရ့လးတကထိခံကလးဘျဲၣ်ဖဲန့ၣ်ဒီး ဘူးကထီၣ်ဘးညါလၢ တကလးလွံၢ်ထိ လၢယဲၢ်ထိ လၢဃုထိညါနီၤ. အဃိန့ၣ် တၢ်ဃုနွံ တၢ်နွံနွံအံၤန့ၣ် ပှၤသံဘူးအိၣ်လံတကလး ခံကလးဃၣ်ဃၣ်လံနီၤ. ဘူးကထီၣ်ဘးလံမ့ၢ်တဲ တကလးဃုထိစရီဖးအါလံမ့ၢ်နီၤ. ဒီးဖးအါညါနီၤ. နမ့ၢ်တဲ နမ့ၢ်ကွၢ်က့ၤလၢနီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် ဖးအါညါ. နာ်က့လီၤလီၤဂ့ၤ ဒ်သိးလၢတၢ်သံသ့ၣ်တဖၣ်န့ၣ် ပှၤသးသမူသ့ၣ်တဖၣ်န့ၣ် တမ့ၢ်ဝဲဒၣ်တၢ်နီတမံၤလၢၤဘၣ်. ဒီးတၢ်တကလးလွံၢ်ကထိလၢ Gaza ပူၤ ပှၤ Palestine ဖိသံန့ၣ် ဒီးယဲၢ်ကထိဘျဲၣ်န့ၣ် အဝဲဒၣ်မ့ၢ်ဝဲဒၣ်ဖိသၣ်လီၤနီၤ. Baby ဧါမ့ၢ် baby ဧါမ့ၢ် toddler ဧါနီၤ. ဖိသၣ်သ့ၣ်တဖၣ်မ့ၢ်နီၤ. ဒီးဒ်သိးပတဲန့ၣ်ဒီး အဝဲသၢကထိဘျဲၣ်န့ၣ်မ့ၢ်ဒၣ်ပိာ်မုၣ်, ဒီးလၢအဂၤတရၢဒီးကမ့ၢ်ဝဲဒၣ်ပိာ်ခွါသ့ၣ်တဖၣ်န့ၣ်လီၤ. ဒီးဒ်လဲၣ်ဒ်လဲၣ်ဂ့ၤဒီး ထီဘိန့ၣ် အံၣ်စရ့လးအကီၢ်ခိၣ် Netanyahu န့ၣ် အဝဲဒၣ် ဂ့ၢ်လိာ်ဝဲဒၣ်နီၤ ဂ့ၢ်လိာ်ဝဲဒၣ်လၢ ပကတဲလၢ Gaza နီၤ Gaza န့ၣ် အဝဲကျဲၤဝဲဒၣ်တၢ်လၢ တၢ်ကထုးထီၣ်က့ၤဝဲဒၣ် hostage နီၤ ပှၤလၢတၢ်ဖီၣ်န့ၢ်အီၤသ့ၣ်တဖၣ်န့ၣ် ခံကယၤဘျဲၣ်တခါန့ၣ်မ့ၢ်နီၤ. ကျဲကျဲကျဲပူၤကွံာ် ပှၤပျဲထီၣ်ခံကယၤ ကျဲကျဲ ပှၤပျဲထီၣ်ခံကယၤ ဒီးပှၤပျဲထီၣ်တဘျီခံဘျီလံ. ဒီးအဖီခိၣ်န့ၣ် အဝဲခဲခဲအံၤန့ၣ် ကျဲၤဒီးဝဲသီတဘျီ ဒီးအတၢ်ဆၢန့ၣ် ဟဲထီၣ်ဝဲဒၣ်လၢ positive ဒီးပနၢ်ဟူစ့ၢ်ကီးတၢ်ကစီၣ်လၢတယံာ်ဘၣ်မ့ၢ်နီၤ နီၢ်ကီၢ်န့ၣ် အတဲဝဲဒၣ်ဖဲမုၢ်လွံၢ်နံၤ မုၢ်လွံၢ်နံၤန့ၣ် လၢအဝဲသ့ၣ်အိၣ်န့ၣ် မုၢ်လွံၢ်နံၤဘၣ်လံမ့ၢ်နီၤ လၢပအိၣ်ဒီးမုၢ်လွံၢ်နံၤလၢ ခဲမုၢ်ဆ့ၣ်လၢမုၢ်နုာ်တခီပၤမ့ၢ်နီၤ မ့မ့ၢ်လၢအဝဲဒၣ် Asia တခီပၤလၢမုၢ်လွံၢ်နံၤဘၣ်လံမ့ၢ်နီၤ ဒီးတဲဝဲဒၣ်ကစးထီၣ်ဝဲဒၣ်ဖဲမုၢ်လွံၢ်နံၤ ဒီးကပတုာ်ဝဲဒၣ်တၢ်ခး ကပတုာ်ဝဲဒၣ်တၢ်ခးလွံၢ်သီန့ၣ်လီၤ. ကပတုာ်ဝဲဒၣ်တၢ်ခးလွံၢ်သီန့ၣ် အိၣ်ဝဲဒၣ်ဒီး deal နီၤ အိၣ်ဝဲဒၣ်ဒီးတၢ်ခီလဲလိာ်သး တၢ်ဆီတလဲလိာ်သး အိၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤအိၣ် ဒီးတၢ်ပတုာ်ဝဲဒၣ်တၢ်ခးလွံၢ်သီအံၤန့ၣ် ပှၤကျဲၤဒၣ်န့ၣ် Gaza ဒီးပှၤလၢအဆှၢနုာ်တၢ်ဒီးအမၤစၢၤတၢ်န့ၣ် မ့ၢ်ဝဲဒၣ် Egypt ဒီး America နီၤ ကျဲၤသပှၢ်လီၤမ့ၢ်တဲန့ၣ်နီၤ Gaza ကျဲၤကျဲၤနီၤ Egypt ဒီး America ဒီး အဝဲဒၣ် ဆီၣ်စၢၤမ့ၢ်နီၤ ဒ်သိးလၢတဲမၤစၢၤ ဟ့ၣ်ဂံၢ်ဘါစၢၤ ဒီးကျဲၤကျဲၤဝဲဒၣ်ဒီးဖျါသးလၢ တၢ်အၢၣ်လီၤန့ၣ် အိၣ်ထီၣ်ဝဲဒၣ်သပှၢ်ကတၢၢ် ဒ်သိးပတဲန့ၣ် အကဲဝဲဒၣ် pause နီၤ တၢ်လၢ pause န့ၣ် တမ့ၢ်ဒ်သိးဝဲဒၣ် ceasefire ဘၣ် အဃိန့ၣ်မ့ၢ်ဝဲဒၣ် pause လီၤ နကနၣ်ကနၣ်တၢ်သးဝံၣ်ဘျီဒီး နမ့ၢ်ဘၣ်လဲၤတၢ်ပူၤပူၤ နမ့ၢ်ဘၣ်မၤတၢ်မံၤမံၤ န pause ဘၣ်ဃးတစိၢ်ဖိ ဘျီဒီးမ့ၢ်ဝံၤလီၤ နဟဲက့ၤကဒါနတူၢ်လိာ်ဒီးလၢ plane န့ၣ် အဝဲဆဲးလဲၤကဒီးလီၤမ့ၢ်နီၤ တၢ်သးဝံၣ်ယံာ်န့ၣ် အဝဲဆဲးလဲၤကဒီးလီၤ ဒ်န့ၣ်အသိးလီၤ အံၣ်စရ့လးတဲဝဲဒၣ်အဝဲအံၤန့ၣ် မ့ၢ်ဒၣ်ထဲလီၤ pause လီၤနီၤ pause ဒီးနၣ်ရံၣ်မ့ၢ်ဘၣ်ဒီး အဝဲဟဲက့ၤကဒါဒီး တၢ်ဒုးန့ၣ်ကဆဲးလဲၤဒံးတၢ်တၢ်လီၤ အဃိတၢ်န့ၣ်ဒီး တမ့ၢ်ဝဲဒၣ်လၢ ceasefire ဘၣ် တမ့ၢ်လၢတၢ်တဲသကိးလၢ တၢ်ကပတုာ်ဝဲဒၣ်တၢ်ခးတမ့ၢ်ဘၣ်နီၤ တၢ်ဒုးန့ၣ်ကလဲၤဒံးဝဲဒၣ်အသး ဒံးတၢ်တၢ် ဒ်အညီနုၢ်အသိး ဟဲလၢ pause တခါအံၤမ့ၢ်ဝံၤအလီၢ်ခံန့ၣ်လီၤ. ဒီးတချုးလၢတၢ်အၢၣ်လီၤဝဲဒၣ်လၢတၢ်ကမၤဝဲဒၣ် pause တခါအံၤဘၣ်အံၤန့ၣ် အသီတချုးဘၣ်ဒံးဝဲဘၣ်န့ၣ်နီၤ အသီတချုးဘၣ်ဝဲဒံးဘၣ်န့ၣ် အံၣ်စရ့လးန့ၣ် ခးလီၤဝဲဒၣ်တၢ်လၢ Gaza အပူၤ သးပသ့ၣ်ညါလီၤနီၤ တၢ်ဒုးတၢ်ယၤအက့ၢ်အဂီၤ တၢ်ဖံးတၢ်မၤသ့ၣ်တဖၣ် ပတတဲလၢအါဘၣ် ပသ့ၣ်ညါလီၤနီၤ လၢမၤဝဲဒၣ်လၢကလံၤစိး ခးဝဲဒၣ်တၢ်ဆါဟံၣ်သ့ၣ်တဖၣ်နီၤ ဘျီတခးလီၤဝဲဒၣ်ဒဲကဝီၤ ဖိအိၣ်တၢ်လီၢ်မ့ၢ်နီၤ အဝဲဒၣ်ပှၤ refugee အိၣ်တၢ်လီၢ်ယဲန့ၣ်အိၣ် ခးလီၤတၢ်လၢတၢ်ဆါဟံၣ်လၢ Shifa မ့ၢ်ဂ့ၤ ဝဲဒၣ် Indonesia တၢ်ဆါဟံၣ်မ့ၢ်ဂ့ၤနီၤ အဃိသတးန့ၣ်ဒီး ဟးဂူာ်ဟးဂီၤအါမး အဖီခိၣ်န့ၣ်ဒီး သးပတဲမ့ၢ်နီၤ, ဒီးနလဲၤခးတၢ်လၢတၢ်ဆါဟံၣ်ပူၤ, ဖဲဖဲန့ၣ် ပှၤဆါအိၣ်, ပှၤဖိသၣ်အိၣ်, ပှၤဖိသၣ်လၢအိၣ်ဖျဲၣ်လီၤသီလိၣ်ဘၣ်ဝဲဒၣ် oxygen လိၣ်ဘၣ်တၢ်ကဘၣ်ဟၢဖှိၣ်ဟီ တၢ်ကဘၣ်ကၢ်ကၢ်ပှၢ်ရၢန့ၣ်မ့ၢ်နီၤ, နသ့ၣ်ညါလံတကံနလဲၤခးမ့ၢ်ဧါ, ဒီးဒ်သိးပတဲန့ၣ် အံၣ်စရ့လးတဲ, ဒီးန Hamas တရၢန့ၣ် အိၣ်ခူသူၣ်ဖဲန့ၣ်, အိၣ်ဝဲတၢ်ဖီလာ်န့ၣ် အိၣ်ဝဲတၢ်ပူၤန့ၣ်, ဒီးဖဲလၢအဝဲသ့ၣ်ဒုးလိာ်သးလၢဟီၣ်ခိၣ်မဲာ်ဖံးအဆိကတီၢ်န့ၣ် Hamas တရၢန့ၣ် ခးထီၣ်တၢ်လၢ အခးကၠိထီၣ်ဝဲဒၣ်ကျိဖးဒိၣ်ချံသ့ၣ်တဖၣ်န့ၣ်မ့ၢ်နီၤ, ဟဲဖျိးထီၣ်ဝဲဒၣ်တၢ်ဆါဟံၣ်အ window မ့ၢ်နီၤ, ဝဲဒၣ်ဟးထီၣ်ဝဲဒၣ်လၢတၢ်ဆါဟံၣ်အ window တၢ်ဆါဟံၣ်အပဲတြီခါန့ၣ်မ့ၢ်နီၤ အပူၤန့ၣ်, အဃိန့ၣ် Hamas အိၣ်ဖဲန့ၣ်ဒီး ဘၣ်လဲၤခးဝဲန့ၣ်မ့ၢ်ဧါ, အဃိသတးန့ၣ်ဒီးထီဘိန့ၣ် Hamas န့ၣ် အိၣ်ဒီသဒၢအသးဒီး တခူအသးလၢပှၤထံဖိကီၢ်ဖိ, တခူအသးလၢတၢ်ဆါဟံၣ် တခူအသးလၢကၠိ, အဖီခိၣ်န့ၣ်ဒီး ဘၣ်လဲၤခးမ့ၢ်ဧါ တၢ်ဒုၣ်ဒါအိၣ်ဖဲန့ၣ်ဒီး မ့ၢ်အံၣ်စရ့လးန့ၣ် ကမၤဝဲဒၣ် Hamas လၢအပျးမ့ၢ်ဧါ, ဒီးအဃိသတးန့ၣ်ဒီး ပမ့ၢ်တဲအံၣ်စရ့လးကမၤဝဲဒၣ်လၢ Hamas လၢအပျးန့ၣ် အတၢ်ကီဒုကီက့ၤ, ဒီးပတဲန့ၣ်နီၤ အဝဲဒၣ် tunnel လၢတၢ်ဖီလာ်တၢ်ပူၤန့ၣ် အကံလိ 400 500 ဒီး ကံကံကူကူထီထီလီၤလီၤန့ၣ်ဒုး ဖးနးယါမ့ၢ်နီၤ, အဃိသတးဒီး ဒ်လဲၣ်ဒ်လဲၣ်န့ၣ် တချုးလၢအဝဲဒၣ်တၢ် push တၢ်ပတုာ်ဝဲဒၣ်တၢ်ခးလွံၢ်သီကဲထီၣ်ဘၣ်န့ၣ် အံၣ်စရ့လးခးကျၢၤသး ဘၣ်မနုၤအဃိလဲၣ် ပှၤကျဲၤဝဲဒၣ်တနံၤနံၤတနံၤနံၤ အံၣ်စရ့လး တၢ်ယဲၢ်ဟူတဲ အိၣ်ခီဒံခီဒံ ခီဒံခီဒံမ့ၢ်ဧါ, ခီဒံခီဒံဒီးအၢၣ်လီၤဝဲဒၣ်လၢလွံၢ်သီ, မုၢ်လွံၢ်နံၤ ဘၣ်ဆၣ်သနာ်က့ မၤဒံးမၤဒါက့ၤ တၢ်ကစီၣ်ဟဲထီၣ်ဒီးလၢတၢ်ယဲၢ်ဟူတဲလီၤဝဲဒၣ်လံ, အဝဲသုးအါထီၣ်ဒီးဝဲဒၣ်တသီ, ဘၣ်မနုၤအဃိလဲၣ် တၢ်အဝဲဒုးတၢ်စ့ၢ်ထီၣ်လံမ့ၢ်နီၤ ထံၣ်န့ၢ်ဝဲဒၣ်တၢ်ပူၤ ထံၣ်န့ၢ်ဝဲဒၣ် Hamas အလီၢ်အကျဲ, ဒီးထီၣ်သ့ဝဲဒၣ်တၢ်လီၢ်သ့ၣ်တဖၣ်န့ၣ် န့ၢ်ဝဲဒၣ်အါမးဒီးခးဟးဂီၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် အါန့ၢ်ဒံးဝဲဒၣ်အတီၤ 250 မ့ၢ်နီၤ 250 plus နီၤ ခီ တစှၤန့ၢ်ဒံးဝဲ 250 ဘၣ် plus န့ၣ် မၤဟးဂီၤဝဲဒၣ် Hamas အတၢ်လီၢ်တၢ်ကျဲမ့ၢ် မ့ၢ်လၢခိဧါ မ့ၢ်လၢတၢ်ပူၤဧါနီၤ မ့ၢ်လၢပီၣ်လဲၣ်တခီပၤန့ၣ် ခးတၢ်အါယၤသံလီၤ, ခးတပျုာ်ဝဲအါယၤဒ်သိးပတဲနီၤ ခးဝဲဒၣ်တၢ်ဆါဟံၣ်တဖျၢၣ် လၢပကိးဝဲဒၣ် Indonesia တၢ်ဆါဟံၣ်ဖျၢၣ်နာ်က့န့ၣ် ခးဝဲစ့ၢ်ကီး ဘၣ်မနုၤအဃိလဲၣ် တဲဝဲဒၣ်တၢ်ဒုၣ်ဒါသ့ၣ်တဖၣ်န့ၣ် Hamas သ့ၣ်တဖၣ်န့ၣ် ခးကၠိဝဲဒၣ်န့ၣ် အကျိချံသ့ၣ်တဖၣ်န့ၣ် ဟးထီၣ်ဝဲဒၣ်လၢတၢ်ဆါဟံၣ်အပဲတြီဒီး ကဘၣ်အိၣ်ဖဲန့ၣ် အဃိန့ၣ် အလီၢ်အိၣ်လၢပကဘၣ်ခးန့ၣ်လီၤ. အဝဲန့ၣ်န့ၣ် အံၣ်စရ့လးဝဲဒၣ်မၤဝဲဒၣ်တၢ်ဒုးဒ်အတဲဝဲအသိးန့ၣ် မ့ၢ် push ဒီး push ပာ်စၢၤ မ့ၢ်ပတုာ်ပာ်စၢၤတၢ်ခးဒီးပတုာ်ဒီးအဃိန့ၣ် တဲဝဲဒၣ်လၢမုၢ်လွံၢ်နံၤ လၢခဲကဲကၠိခီဒီးဝဲဒၣ် ကၠိခီဒီးဝဲဒၣ်ဒီးကစးထီၣ်ကဒီးဝဲဒၣ်လၢမုၢ်ယဲၢ်နံၤန့ၣ်လီၤ. တဲဝဲဒၣ်ကဲန့ၣ် ဒ်သိးပတဲန့ၣ်နီၤ အဝဲဒၣ်ပတုာ်ပာ်စၢၤတၢ်ခးလွံၢ်သီန့ၣ် တဂၤဂၤန့ၣ် တမ့ၢ်လၢပတုာ်ဒီးတဂၤဂၤဒီး က့ၤမံမုာ်အီၣ်ဝံၣ်လၢဟံၣ်တမ့ၢ်ဘၣ်နီၤ. ဖဲလၢတၢ်လွံၢ်သီပတုာ်န့ၣ် အဝဲဒၣ်ခံကပၤလၢ Hamas တခီပၤမ့ၢ်ဂ့ၤလၢ အံၣ်စရ့လးခီပၤန့ၣ် ဖီၣ်ဃာ်ဒီးကျိန့ၣ်ဃံးဃံးလီၤနီၤ. စုဒ့န့ၣ် အိၣ်ဝဲဒၣ်လၢကျိမဲာ်ခွဲးအလိၤလီၤ. အဃိန့ၣ်ဒီး အဝဲဒၣ်မ့ၢ်တလိၤမဲာ်ဘၣ်တထံၣ်ဒီး စုဒ့ မဲာ်ခွဲးမ့ၢ်ချ့တဂၤဒီးဝံၤလီၤနီၤ. မ့မ့ၢ်နာ်က့လၢတၢ်ပတုာ်ဝဲဒၣ်တၢ်ခးဖဲလွံၢ်သီ push တၢ်လွံၢ်သီန့ၣ် အတီၢ်ပူၤနာ်က့မ့ၢ်နီၤ. အဝဲန့ၣ်ဘၣ်ပလီၢ်သးအဃိလီၤ တမ့ၢ်ဝဲဒၣ် push ဒီး နက့ၤအိၣ်ယလီၢ် ယက့ၤအိၣ်ယလီၢ်ဒီးပှၤကမၤဝဲဒၣ်တၢ်ဖံးတၢ်မၤသ့ၣ်တဖၣ်န့ၣ် တမ့ၢ်တဘၣ်နီၤ. ဒီးဖဲလၢတၢ်လွံၢ်သီလၢအဝဲသ့ၣ်ခံကပၤလၢအၢၣ်လီၤသးန့ၣ် ကမၤတၢ်မနုၤလဲၣ်နီၤ. တၢ်ဂ့ၢ်ခံထံၣ်လၢအမ့ၢ်ဝဲဒၣ် တၢ အဝဲဒၣ်ဒ်လိာ်သးမ့ၢ်နီၤ ဃ့လိာ်သးတၢ်ဆီတလဲန့ၣ် Hamas ကပျဲလီၤဝဲဒၣ်ပှၤလၢတၢ်ဖီၣ်န့ၢ်အီၤသ့ၣ်တဖၣ်န့ၣ် 240 ဘျဲၣ်အကျါန့ၣ် ကပျဲလီၤဝဲဒၣ်အဂၤ 50 ဒီး 65 something မ့ၢ်နီၤ တဲဝဲဒၣ် 50 ဒီး 65 အဘၢၣ်စၢၤဖဲဖဲန့ၣ်နီၤ ဘၣ်ဆၣ်န့ၣ်တစှၤန့ၢ်အဂၤ 50 ဘၣ် ကဟ့ၣ်လီၤက့ၤဝဲဒၣ်ဆူ ကဆှၢက့ၤန့ၢ်က့ၤဝဲဒၣ်အံၣ်စရ့လးမ့ၢ်နီၤ မ့ၢ်ဘျီဒ်န့ၣ် အံၣ်စရ့လးဃီဒ်န့ၣ် ကဘၣ်ဟ့ၣ်က့ၤဝဲဒၣ် Hamas လၢအဖီၣ်န့ၢ်ဝဲဒၣ် အဝဲဒၣ်ပှၤ Palestine ဖိ လၢအပာ်ဝဲဒၣ်လၢထီၣ်ပူၤသ့ၣ်တဖၣ်န့ၣ်စ့ၢ်ကီး 150 စံးတၢ်န့ၣ်ထီၣ်လၢဝဲဒၣ်သၢဂၤတဂၤမ့ၢ်နီၤ အဲၣ်ဒိး Hamas န့ၣ် အဲၣ်ဒိးဝဲဒၣ်လၢတၢ်သၢဂၤတဂၤန့ၣ်လီၤ. ဒီးသၢဂၤတဂၤန့ၣ်ဒီး ဘၣ်ဃိန့ၣ်ဒီး အံၣ်စရ့လးမ့မ့ၢ် Hamas မ့ၢ်ဆှၢက့ၤဝဲဒၣ် 50 န့ၣ် အံၣ်စရ့လးကဘၣ်ပျဲလီၤက့ၤဝဲဒၣ် အဝဲဒၣ် Palestine ဝဲလၢအဖီၣ်န့ၢ်ဝဲဒၣ်သ့ၣ်တဖၣ်န့ၣ် 150 အဃိသတးဒီး မ့မ့ၢ်လၢ Hamas ခီပၤန့ၣ် ပာ်ဖျါဝဲဒၣ်လီၤတံၢ်လီၤဆဲးနီၤ ခွဲးဝဲဒၣ်တ group တ group တသီန့ၣ် ကမၤဝဲဒၣ် 12 ဂၤ 13 ဂၤ တသီန့ၣ် 12 ဂၤ 13 ဂၤနီၤ ခွဲးပာ်ဃာ်ဝဲတ group တ group ဘၣ်မနုၤအဃိလဲၣ် ဒ်သိးပတဲန့ၣ် ပှၤလၢတၢ်ဖီၣ်န့ၢ်သ့ၣ်တဖၣ်န့ၣ် တၢ်တပာ်အီၤလၢတၢ်လီၢ်တပူၤဃီဘၣ် တၢ်ပာ်အီၤလၢပပူၤလၢန့ၣ်ပပူၤဂၤပူၤဂၤပူၤလီၤ. အဃိန့ၣ်ဒီး ကအိၣ်တလံလီၤမ့ၢ်ဧါ ဃိဒၣ်ဝဲအၢၣ်လီၤလိာ်သးလၢ အၢၣ်လီၤလိာ်သးဒီး Hamas တခီပၤန့ၣ် လၢ Hamas တၢ်ကစီၣ်တခီပၤတဲဝဲဒၣ်ကဲန့ၣ်မ့ၢ်နီၤ တဲဝဲဒၣ်လၢ ကမၤဝဲဒၣ်အပိၢ်စၢ်ကဲန့ၣ် အဃိသတးန့ၣ်ဒီး 50 ဒီး 150 ဒီးဖဲလၢတၢ် 50 တၢ်လွံၢ်သီဝံၤအလီၢ်ခံန့ၣ် အဝဲဒၣ်တၢ်ပတုာ်တၢ်ခးမ့ၢ်ဆဲးလဲၤဒံးအသးန့ၣ် တၢ်ပတုာ်တၢ်ခးမ့ၢ်အါထီၣ်ဒံးတသီမ့ၢ်ခီပညီ မ့ၢ်အါထီၣ်တသီဒီးအဝဲကဆှၢအါထီၣ်န့ၢ်က့ၤဝဲဒၣ် ကွ့ၢ်ကွ့ၢ်မ့ၢ်နီၤ Hamas တဲဝဲဒၣ် အံၣ်စရ့လးမ့ၢ်ဆဲးလဲၤမၤဒံးဝဲဒၣ် တၢ် push တၢ်ဒုးတၢ်ကပတုာ်ဝဲဒၣ်တၢ်ခးန့ၣ်တသီသီန့ၣ် Hamas နာ်က့ကပျဲလီၤအါထီၣ်န့ၢ်ဝဲဒၣ် ပှၤလၢအဖီၣ်န့ၢ်သ့ၣ်တဖၣ်န့ၣ်လီၤ. ဒီးပှၤလၢတၢ်ကပျဲလီၤဆိန့ၣ်မ့ၢ်ပှၤမနုၤလဲၣ် မ့ၢ်ဝဲဒၣ်ပှၤဖိသၣ်ဒီးပှၤမုၣ်ပှၢ်နီၤ ပှၤဖိသၣ်ဒီးပှၤမုၣ်ပှၢ်န့ၣ်လီၤ. ဒီးပှၤဖိသၣ်လၢအဖီၣ်ဝဲန့ၣ် အိၣ်တုၤလၢ3 နံၣ်ညါနီၤ Hamas န့ၣ် ဖီၣ်ဖိသၣ်တုၤလၢ3 နံၣ်ညါအဃိဒီးကမၤတၢ်မနုၤလၢသ့ၣ်ညါဘၣ်နီၤ အဝဲန့ၣ်န့ၣ် အဃိဒီးကပျဲလီၤဆိဝဲဒၣ်ဖိသၣ်ဒီးပှၤ ပှၤမုၢ်ပှၢ်န့ၣ်လီၤ. ကထီၣ်လၢဝဲဒၣ်သၢဂၤတဂၤန့ၣ်လီၤ. ဒီးဒ်န့ၣ်အသိးလီၤ အံၣ်စရ့လးတခီပၤန့ၣ်ဂ့ၤန့ၣ် တဲဝဲဒၣ်ဒ်လီၤနီၤ မ့ၢ်ပျဲလီၤက့ၤဝဲဒၣ်ပှၤလၢ အဖီၣ်န့ၢ်ဝဲဒၣ်ပှၤ Palestine ဖိသ့ၣ်တဖၣ်န့ၣ် ကပျဲလီၤက့ၤန့ၢ်ဝဲန့ၣ် ကပျဲစ့ၢ်ကီးဝဲဒၣ်အဖိ အဝဲဒၣ်အပိာ်မုၣ်ပှၢ်ဒီး အဖိသၣ်စ့ၢ်ကီးန့ၣ်လီၤ. ဒီး တပျဲဝဲဒၣ်လၢအပိာ်ခွါသ့ၣ်တဖၣ်န့ၣ်မး, ဒီးမ့မ့ၢ်လၢအံၣ်စရ့လးတခီပၤန့ၣ် တဲဝဲဒၣ်လၢ မ့မ့ၢ်လၢပှၤလၢအအိၣ် မ့မ့ၢ်ပှၤလၢအမံၤအသၣ်အိၣ်ဝဲဒၣ်လၢ ပကတဲလၢ criminal မ့ၢ်နီၤ လၢအမၤသံတၢ်တရၢန့ၣ်ဟီဒ်န့ၣ် တၢ်တပျဲလီၤန့ၢ်အီၤဘၣ်. Hamas ဃ့နာ်က့န့ၣ် တၢ်တပျဲလီၤန့ၢ်အီၤဘၣ်. ဒီးဖျါသးလၢတၢ်ကစီၣ်အပူၤန့ၣ် တဲဝဲဒၣ်လၢ ခံကပၤလၢန့ၣ် Hamas န့ၣ် ဃ့ဝဲဒၣ်ပှၤ150န့ၣ် တမ့ၢ်ဝဲဒၣ်လၢ တဘၣ်မ့ၢ်ဝဲဒၣ်လၢအံၣ်စရ့လးအဲၣ်ဒိးပျဲဝဲဘၣ်. ဃ့ဝဲဒၣ်လၢ ကိးန့ၢ်ဝဲဒၣ်ဒီးအမံၤအသၣ်ကကနန ယလီၤကီဝဲဒၣ်ပှၤတဂၤန့ၣ် ပှၤတဂၤန့ၣ် ပှၤတဂၤ ပှၤတဂၤမ့ၢ်နီၤ နကဘၣ်ပျဲလီၤန့ၢ်ယၤပှၤတဂၤန့ၣ် ပှၤတဂၤန့ၣ်လီၤ. ဘၣ်ဆၣ်သနာ်က့န့ၣ် လီၤတံၢ်လၢအံၣ်စရ့လးမၤထွဲတသ့ဘၣ်. နပျဲန့ၢ် နပျဲန့ၢ်ဝဲဒၣ် ပှၤဖိသၣ်ဒီးပှၤမုၣ်ပှၢ် ဒီးလၢနခီပၤန့ၣ် ကဘၣ်ပျဲန့ၢ်နၤစ့ၢ်ကီးန့ၣ်လီၤ. အဝဲန့ၣ်န့ၣ် ဒီးမ့ၢ်အံၣ်စရ့လးန့ၣ် ဖီၣ်အဖိသၣ်ယၤ ပတသ့ၣ်ညါဘၣ်နီၤ နာ်က့ဖိသၣ်မ့ၢ်တပာ်ဘၣ်တၢ်ကယၢၤန့ၣ် အကပျဲတဆိဝဲဒၣ်လၢအပိာ်မုၣ်လီၤ. တပျဲဝဲဒၣ်အပိာ်ခွါဘၣ်. ဒီးပှၤလၢအမ့ၢ်အိၣ်ဝဲဒၣ်လၢတၢ်သ့ၣ်ညါလၢတလၢကဲလၢအမၤသံဘၣ်ဝဲဒၣ်အံၣ်စရ့လးန့ၣ် အဝဲတပျဲလီၤဝဲဘၣ်လီၤတံၢ်လံ. တခါန့ၣ်လီၤ. အဝဲတခါဒီး ဒ်လဲၣ်ဒ်လဲၣ်ဒီး ပကွၢ်စဝါလၢအဆၢကတီၢ်မ့ၢ်ဘၣ်ဒီး အဝဲသ့ၣ်ကမၤဝဲဒ်လဲၣ် ကပျဲလီၤညီဝဲ ဒ်သိးပျဲလီၤကျီၢ်ပနၢ်ရိၤရိၤအသ့ၣ်ညါဘၣ် မ့ၢ်တၢ်ကီတၢ်ခဲအိၣ်အါမး လၢကပျဲဝဲဒၣ်ပှၤကညီန့ၣ် ဘၣ်မနုၤလဲၣ် တၢ်ခးအိၣ်န့ၣ် နပျဲလီၤတသ့ဘၣ်. ဒီးတၢ်ခးတအိၣ်ဘၣ်ဒီး နကပျဲဆၢကတီၢ်န့ၣ် ကဘၣ်ပျဲဝဲဒၣ်တၢ်လီၢ်ဖဲလဲၣ် မ့ၢ်မတၤကဟဲဟံးလဲၣ် မတၤကက့ၤတီလဲၣ်မ့ၢ်ဧါ. ဒီးတၢ်ပျဲလီၤဝဲဒၣ်ပှၤကညီ တၢ်ပျဲလီၤဝဲဒၣ်ပှၤလၢတၢ်ဖီၣ်န့ၣ်သ့ၣ်တဖၣ်န့ၣ်ဒီး ဒ်လဲၣ်ဒ်လဲၣ် ခီဖျိသးလၢအိၣ်ဒီးတၢ်ဆီတလဲ အဃိန့ၣ် Hamas ဟ့ၣ်လီၤနၤဝဲအံၤ အံၣ်စရ့လးကဘၣ်ဟ့ၣ်က့ၤယၤတၢ်ဝဲအံၤ အဖီခိၣ်န့ၣ်ဒီး ပှၤကီၢ်ကၠီၣ်တဲဖိလၢတၢ်ဖီၣ်န့ၢ်အီၤဖဲန့ၣ် အိၣ်တ့ၢ်အိၣ်ပာ်ဝဲဒၣ်အဂၤ20ဘျဲၣ်န့ၣ် မုၢ်လၢ်စ့ၢ်ကီးဝဲဒၣ်လၢကပၣ်ဃုာ် ဘၣ်ဆၣ်သနာ်က့ဒီး နမ့ၢ်ကနၣ်လဲၤကနၣ်က့ၤလၢ တၢ်ကစီၣ်ပာ်ဖျါဝဲန့ၣ် လီၤဂာ်အါတပၣ်ဘၣ်. ဘၣ်မနုၤအဃိလဲၣ် တၢ်ပျဲလီၤဝဲဒၣ်ပှၤကညီန့ၣ် ဃ့ဝဲဒၣ်ဒီးဒ်နီၤ အဃိန့ၣ် ယဟ့ၣ်နၤပှၤဝဲအံၤ နဘၣ်ဟ့ၣ်ယၤပှၤဝဲအံၤအဃိန့ၣ်ဒီး ဘၣ်သ့ၣ်သ့ၣ်ကပာ်ဝဲဒၣ်လၢပှၤအံၣ်စရ့လးဒီးကပာ်ဝဲဒၣ်လၢပှၤအမဲရကၤတနီၤ လၢအဝဲဒၣ် Hamas ကပျဲလီၤဆိဝဲဒၣ်တဒူၣ်မ့ၢ်နီၤ. နာ်က့ဒီး တၢ်တဲသကိးမ့ၢ်ဆဲးအိၣ်ဒံးဒီးယံာ်ယံာ်ဒီး ကၠီၣ်တဲၣ်ဖိနာ်က့ကပာ်တၢ်လီၤမ့ၢ်နီၤ. အဝဲန့ၣ်တခါလၢ ပက အဝဲဒၣ် keep following နီၤ အပျဲဝဲဒၣ်တၢ်ကဲထီၣ်အတကဲထီၣ် ဘၣ်မနုၤတၢ်ခးအိၣ်ဆၢကတီၢ်န့ၣ် နပျဲသ့ဘၣ်. ဒီးဒ်သိးပတဲန့ၣ် တၢ်ပတုာ်တၢ်ခးဆၢကတီၢ်နာ်က့န့ၣ် ဖီၣ်ဃာ်ဒီးကျိမ့ၢ်ခွဲး အဃိန့ၣ်ဒီး အဝဲဒၣ်မ့ၢ်တဘၣ်မဲာ်ဘၣ်တထံၣ်ဒီး ပိၢ်ထီၣ်လီၤမ့ၢ်နီၤ. အဃိန့ၣ် မၤကပိၢ်ဆိလီၤ ပတသ့ၣ်ညါဘၣ်. ဒီးအံၣ်စရ့လးနာ်က့ဒုးတၢ်လၢ Gaza ပူၤန့ၣ် ကွၢ်အါယၤသံလီၤ. အဝဲဒၣ်မ့ၢ် camp နီၤ camp ဒဲကဝီၤတဘ့ၣ်လၢကိးဝဲဒၣ် Jabalia တဘ့ၣ်န့ၣ် ခးလီၤဝဲဒၣ် ဒုၣ်ဒါအိၣ်ဖဲန့ၣ် ဒုၣ်ဒါခးဝဲဒၣ်ဖဲဖဲန့ၣ်အဃိန့ၣ် ခးဝဲလီၤပှီၤဒီးပှၤသံစ့ၢ်ကီးတဘျုးဆံညါဖဲန့ၣ်မ့ၢ်နီၤ. ဒီးတၢ်ဆါဟံၣ်ဝဲဒၣ်အါမးလၢ run ဝဲဒၣ်တန့ၢ်လၢၤဘၣ်. အဃိသတးန့ၣ်ဒီး ပှၤမၤစၢၤတၢ်ဖိ ထံကီၢ်ဂၤတနီၤနီၤ လဲၤတ့ထီၣ်န့ၢ်ဝဲဒၣ် အဝဲဒၣ် Gaza အပူၤ တၢ်ဆါဟံၣ် temporary မ့ၢ် တၢ်ဆါဟံၣ်လၢယၤယံၤကျါန့ၣ် မၤစၢၤဒီးလဲၤဃီၤဝဲဒၣ်ဒီး တၢ်ဆါဟံၣ်အပီးလီဒီး ပှၤဖိသၣ်ဟၢပှၢ်ဝဲဒၣ်ဖိသၣ်ပီးလီလၢအတမ့ၢ်ဝဲဒၣ်တၢ်ဒုးအိၣ်တၢ်လၢအဘူးဃီၤဝဲဒၣ်လၢ Egypt အကီၢ်ဆၢတခီဘၣ်န့ၣ်မ့ၢ်နီၤ. ပှၤသူၣ်ဂ့ၤသးဝါကဲန့ၣ် အိၣ်ဒီးတဒူၣ်ဒီး အဝဲန့ၣ်န့ၣ် ဟီဒုဒီး ပကတဲလဲၣ် တၢ်ဒုးတၢ်ယၤလၢအံၣ်စရ့လးမၤဝဲဒၣ်န့ၣ် ဆူၣ်ထဲလဲၣ်တဆူၣ်ထဲလဲၣ်မ့ၢ်နီၤ. အဃိန့ၣ်ဒီး ဒ်သိးပတဲန့ၣ် တၢ်လီၢ်လၢဒုၣ်ဒါအိၣ်တၢ်လီၢ်န့ၣ် အံၣ်စရ့လးခးဝဲန့ၣ် ကဲစၢ်လီၤမ့ၢ်နီၤ ခုၣ်လံလူ ဒီးဒ်ဒ် တၢ် ပကတဲလဲၣ် တၢ်ဒုးတၢ်ယၤယံာ်ယံာ်လီၤန့ၣ် တၢ်ဆူးတၢ်ဆါသ့ၣ်တဖၣ်ဒီးပိာ်ထွဲထီၣ်ခံအိၣ်လီၤနီၤ. ဖိဒံဖိသၣ်တနီၤနီၤ ပှၤမုၣ်ပှၢ်တနီၤနီၤ မတၤသးပှၢ်တနီၤနီၤ အဝဲဒၣ်နၢဘၣ်တၢ်တဂ့ၤတဝါနီၤ ကဲထီၣ်ဝဲဒၣ် တၢ်ဆူးတၢ်ဆါမ့ၢ်တၢ်ဟၢဖၢတမုာ် တၢ်လိၤကိၢ်ယီၢ်အူနီၤ အဝဲလီၤတၢ်ဆါသတြီၤသ့ၣ်နီၤ သ့ၣ်စးထီၣ်အိၣ်ထီၣ်အသး ကယီကယီမ့ၢ်ဒီး လၢယါဒီးကသံၣ်သရၣ်ဒီး တလၢတပှဲၤဒီးတၢ်ဆါဟံၣ်ဒီးတအိၣ်အိၣ်ဒီးအဝဲဒၣ် ကသံၣ်ကသီဒီးတလၢန့ၣ်ဒီး အဝဲန့ၣ် တၢ်လၢတၢ်နာ်လီၢ်န့ၣ် လီၤနာ်ကထွဲမ့ၢ်နီၤ လၢ Gaza ပူၤန့ၣ် ဒီးခံခါတခါလၢအဝဲဒၣ် တၢ်ပတုာ်ဝဲဒၣ်တၢ်ခးလွံၢ်သီန့ၣ် တၢ်ခံမံၤတမံၤန့ၣ်နီၤ ဖဲန့ၣ် ခီဖျိသးလၢတၢ်ပတုာ်တၢ်ခး တၢ်ခးတဘၣ်အိၣ်ဝဲဒၣ်လၢတၢ်လီၢ်နီတပူၤဘၣ် ပှၤလၢအခးတၢ်တရၢန့ၣ်ဒီး အိၣ်ပာ်စၢၤမ့ၢ်ဧါ အိၣ်လီၤဘၣ်ကွၢ်ယဲန့ၣ်လီၤ တလိၣ်ခွဲးကိးကျိမဲာ်ခွဲးဘၣ် ဖဲလၢနအၢၣ်လီၤလိာ်သးခးဆိထီၣ်န့ၣ်အဃိဒီး ပှၤလၢအမၤစၢၤတၢ်တရၢဒီးမၤမူဒါန့ၣ် ကမၤဘၣ်ဝဲဘျ့ဘျ့ဆှီဆှီ ကမၤဘၣ်ဝဲကကနးနးအဂီၢ်န့ၣ်လီၤ. အဃိသတးန့ၣ်ဒီး ပကတဲလဲၣ် တနံၤဒီးတနံၤန့ၣ် ပှၤမၤစၢၤတၢ်သ့ၣ်တဖၣ်န့ၣ် ကပျဲလီၤဝဲဒၣ်ကါန့ၣ် ကါဖးဒိၣ်လၢလဲၤတီတၢ်တရၢန့ၣ်မ့ၢ်နီၤ တနံၤန့ၣ် အခိၣ်သၢကယၤ ခိၣ်သၢကယၤန့ၣ်လီၤ. အဃိန့ၣ် တနံၤအခိၣ်သၢကယၤဒီး နမ့ၢ်ဂ့ၢ်အက့ၤလၢလွံၢ်ဒီး သီလၢစဲန့ၣ် ကါကလဲၤဘၣ်ဝဲဒၣ်တကထိဒီးခံကယၤညါ တကထိအခိၣ်တကထိဒီးခံကယၤလၢတၢ်လွံၢ်သီအတီၢ်ပူၤန့ၣ်ညါအဃိန့ၣ်ဒီး တၢ်မၤစၢၤဒုကလဲၤနုာ်လီၤဝဲဒၣ်ဖးအါနီၤ ကတုၤလီၤဝဲဒၣ်ဖးအါ ဒီး Gaza အပူၤညါန့ၣ်လီၤ. အဃိသတးဒီးပှၤကါခိၣ်သၢကယၤကျါန့ၣ် ပာ်စ့ၢ်ကီးဝဲဒၣ်ကါလၢလဲၤတီဝဲဒၣ်တသိမ့ၢ်နီၤ အန့ၣ်တခါနမ့ၢ်ကွၢ်ဒုဒီး အဝဲတမုာ်ဒိၣ်ဒိၣ်ဘၣ်နာ်က့ဒီး ကိညါထီၣ်ဒံးဝဲဒၣ်ဖးဒိၣ်လၢ အံၣ်စရ့လးန့ၣ် တခီမ့ၢ်လီၤတခီတဲ no pause no ceasefire နီၤ ခီဖျိသးလၢတၢ်ဆီၣ်သနံးအီၤအါမး ခးလီၤတၢ်လၢတၢ်ဆါဟံၣ်ပူၤနၤ Gaza တဲဝဲ တသ့ဘၣ် အံၣ်စရ့လးန့ၣ် နဖံနၢ်ဖံပပၢၤနညါတသ့ဘၣ်မ့ၢ်ဧါ တၢ်မၤလၢနမၤခဲကဲန့ၣ် ပှၤကွၢ်နၤလၢဟီၣ်ခိၣ်ဒီတဖျၢၣ်မ့ၢ်ဧါ ဘၣ်ဒီးတၢ်ကရၢကရိသ့ၣ်တဖၣ်န့ၣ် ကွၢ်နၤ, မ့ၢ်ဘၣ်ဒိဝဲဒၣ် camera အါမးအါတလၢလံ, အဃိန့ၣ်ဒီးနဘၣ် short တကဲးက့ၤနီၤ, နဘၣ်လီၢ်အိၣ်လၢနဘၣ်မၤလီၤကဆှၣ် နဘၣ်မၤကဆှၣ်က့ၤမ့ၢ်နီၤ, လၢကတၢ်ပျဲထီၣ်ကွံာ်ဝဲဒၣ်ပှၤလၢတၢ်ဖီၣ်န့ၢ်မ့ၢ်ဂ့ၤ, ဒီးတၢ်ကအိးထီၣ်ဝဲဒၣ်ကျဲလၢပှၤ လဲၤမၤစၢၤတၢ်သ့ၣ်တဖၣ်အဂီၢ်မ့ၢ်ဂ့ၤမ့ၢ်ဧါ, အဃိန့ၣ်ဒီးမၤလဲၤမၤက့ၤဒီး ဒ်သိးပတဲန့ၣ် ပှၤလၢအဆီၣ်သခူဝဲဒၣ်တၢ်ဟ့ၣ်ကူၣ်တၢ်ကျဲၤတခါအံၤဒီးအိၣ်ဝဲဒၣ် အမဲရကၤဒီး Egypt, ဒီးမၤဝဲကဲထီၣ်ဒီးလၢလီၢ်ခံကတၢၢ်ဒီး Netanyahu န့ၣ် စံးဘျုးစံးဖှိၣ်စ့ၢ်ကီးဝဲဒၣ် Egypt မ့ၢ်ဂ့ၤ, Qatar မ့ၢ်ဂ့ၤ ဒီးအမဲရကၤမ့ၢ်ဂ့ၤဒီး ဂုာ်ကျဲးစၢးတၢ်ဆူၣ်မး, ဒီးလၢအဝဲသ့ၣ်မၤဝဲဒၣ်တၢ်ဂ့ၤတၢ် အဖီခိၣ်န့ၣ်မ့ၢ်နီၤ, ဘၣ်မနုၤအဃိလဲၣ်တၢ် မ့ၢ်တဲအီၤဒီး Netanyahu အီၤဒုးအနၢ်လီၤကဆှၣ်တကဲး, ဘၣ်ဆၣ်သနာ်က့န့ၣ် ထီဘိန့ၣ်တဲဝဲဒၣ်လၢ တၢ်ပတုာ်တၢ်ခးမ့ၢ်အိၣ်ထီၣ်န့ၣ် တသီဒီးတသီန့ၣ် Hamas န့ၣ် ကဂုာ်ကျဲးစၢးကတဲာ်ကတီၤထီၣ်သးဒီးကဂီၤကၢ်ထီၣ်သး န့ၢ်ဝဲဒၣ်ဖးအါညါလၢက attack ဝဲဒၣ်အံၣ်စရ့လးန့ၣ်လီၤ. အံၣ်စရ့လးအတၢ်ဘၣ်ယိၣ်န့ၣ်တခါန့ၣ်လီၤ. ခီၣ်ထံးခါန့ၣ် အဲၣ်ဒိးလဲၤထုးထီၣ်ဝဲဒၣ်ပှၤလၢတၢ်ဖီၣ်န့ၢ်သ့ၣ်တဖၣ်လၢအနီၢ်ကစၢ် မၤလဲၤမၤက့ၤဘၣ်ဒီးတၢ်န့ၣ်တညီဘၣ်. အဃိန့ၣ်ဒီး အဝဲဒၣ် Hamas ဒံဝဲဒၣ်လၢဆီတလဲဝဲဒၣ် ပှၤလၢယဖီၣ်ပှၤလၢနဖီၣ်အဃိန့ၣ်ဒီး အဝဲ လီၢ်ခံကတၢၢ်ဒီးအၢၣ်လီၤဝဲဒၣ် ကအၢၣ်လီၤဝဲဒၣ်န့ၣ်ဖးနးညါနီၤ ပှၤကျဲၤတၢ်န့ၣ်ဖးယံာ်လံ. အဃိဒီးလၢခံကတၢၢ်ဒီးအၢၣ်လီၤဝဲဒၣ်ဒီး ပတထံၣ်ဘၣ်လၢအကဲထီၣ်ဒံးဘၣ် တဲဝဲလၢခဲမုၢ်ဆ့ၣ် တဲဝဲဒၣ်လၢတနံၤညါအံၤလၢအဝဲသ့ၣ်အိၣ်ဘၣ်ဆၣ်သနာ်က့ဒီး ဆွံးကဒီးဝဲဒၣ်နီၤ သူကဒီးဝဲဒၣ်လၢမုၢ်ယဲၢ်နံၤ လၢခဲမုၢ်ဆ့ၣ်န့ၣ်လီၤ. အန့ၣ်တခါ ဒီးခီဖျိသးလၢအဝဲတၢ်ဒုးတၢ်ယၤလၢအံၣ်စရ့လးသ့ၣ်တဖၣ်န့ၣ် ဒီးလၢ Hamas လၢ Gaza အပူၤန့ၣ်နီၤ ဒီးဝဲ တၢ်ကီတၢ်ခဲအပိာ်ထွဲထီၣ်ဝဲဒၣ် အါမးလၢအံၣ်စရ့လးတၢ်ဘၣ်ကွၢ်ဆၢၣ်မဲာ်နီၤ မ့ၢ်အံၣ်စရ့လးအသထံၣ်ဧါ မ့ၢ်အံၣ်စရ့လး embassy အမီၢ်သီအမီၢ်လၢ်နီၤ သးညါသ့ၣ်တဖၣ်န့ၣ်လၢ မ့ၢ်လၢ Africa တၢ်အံၤနီၤ ဒ်သိးလၢ Africa ကလံၤထံးနာ်က့န့ၣ် ဟ့ၣ်လီၤဝဲဒၣ်တၢ်ကလုၢ်ထုးထီၣ်ဝဲဒၣ် statement လၢ အဝဲသ့ၣ်ဖျိးဝဲဒၣ် အံၣ်စရ့လး embassy မ့ၢ်နီၤ တပာ်ဝဲဒၣ်လၢၤဘၣ်. ဒီးမၢဝဲဒၣ်နီၢ်ကံၣ်ဝဲဒၣ်ပှၤမၤတၢ်ဖိလၢ embassy သ့ၣ်တဖၣ်က့ၤကလဲၤထံအကီၢ် ခီဖျိသးလၢအကွၢ်ဝဲဒၣ်တၢ်ဖံးတၢ်မၤလၢအံၣ်စရ့လးဟူးဂဲၤဝဲဒၣ်လၢ Gaza ပူၤခဲအံၤ အဝဲသ့ၣ်ထံၣ်ဝဲဒၣ်လၢတကြၢးတဘၣ်ဘၣ်နီၤ ဒီးတဲစ့ၢ်ကီးဝဲဒၣ်လၢအတလိၣ်ဝဲဒၣ်ထဲအံၣ်စရ့လးဘၣ်နီၤ Hamas နာ်က့လိၣ်စ့ၢ်ကီးဝဲဒၣ် ခီဖျိသးလၢ အဝဲသ့ၣ်န့ၣ်က့ၤစးထီၣ်ဝဲဒၣ် အဝဲဒၣ်ဆိဖဲ October 7 သီန့ၣ်မ့ၢ်နီၤ အဃိန့ၣ်ဒီး ခဲကဲဒီးအံၣ်စရ့လးက့ၤမၤဝဲဒၣ် အဝဲသ့ၣ်ဘၣ်လီၤဝဲဒၣ်အပှ့ၤသ့ၣ်တဖၣ်န့ၣ်ဒီး အါမးဒီးတၢ်ပှ့ၤတၢ်ကလံၤသ့ၣ်တဖၣ်န့ၣ်ဒီး မ့ၢ်ဝဲဒၣ် တၢ်လၢ ဘၣ်ဒိဝဲဒၣ် ပှၤဟီၣ်ခိၣ်ဖိခွဲးယာ်နီၤ ဖိသၣ်ခွဲးယာ် ပိာ်မုၣ်ခွဲးယာ်သ့ၣ်တဖၣ်အါမးနီၤ အဃိသတးန့ၣ်ဒီး အဝဲသ့ၣ်န့ၣ် တဲဝဲဒၣ်မၤသကိးတၢ်တသ့လၢၤဘၣ် လၢ Africa တၢ်လၢ Africa ကလံၤထံးတခီပၤန့ၣ် ဟ့ၣ်ထုးထီၣ်ဝဲဒၣ်တၢ်သိၣ်တၢ်သီ statement ယဲန့ၣ်မ့ၢ်နီၤ လၢတမၤသကိးတၢ်လၢၤဘၣ်န့ၣ်လီၤ. အဝဲန့ၣ်ဒီး ကလဲၤကလဲၤဃီဒီး လၢလီၢ်ခံဒီး တဲဝဲဒၣ်လၢ တၢ်ခးလိာ်သးလၢ Gaza မ့ၢ်တအိၣ်လၢၤဘၣ်ဒီး မ့ၢ်ဝံၤမးဒီး အဝဲသ့ၣ်ကက့ၤဆဲးမၤသကိးဝဲဒၣ်လၢ embassy နီၤ လၢမီၢ်သီမီၢ်လၤပတီၢ်န့ၣ်လီၤ. ဒီးဒ်န့ၣ်အသိး ဖဲမုၢ်ကအု လၢအံၤအဝဲတခါအံၤန့ၣ်လီၤ လၢအံၣ်စရ့လးဝဲနုာ်လီၤဝဲဒၣ်လၢတၢ်ဆါဟံၣ်အဖီလာ် ထံၣ်န့ၢ်ဝဲဒၣ် Hamas အတၢ်ဖံးတၢ်မၤတၢ်ဟူးတၢ်ဂဲၤအ tunnel သ့ၣ်တဖၣ်န့ၣ်နီၤ တဲဝဲဒၣ်အိၣ်လၢအိၣ်ပှဲၤလီၤနီၤ အိၣ်ဝဲဒၣ်ဒီးအခါ အိၣ်ဝဲဒၣ်ဒီး အစဲးဖီကဟၣ်အိၣ်ဒီးမ့ၣ်ဖါဆါအိၣ်တၢ်အိၣ်လၢပှဲၤလီၤမ့ၢ်နီၤ အိၣ်ဒီးတၢ်ဂ့ၢ်တၢ်ကျဲၤလီၤတံၢ်လီၤဆဲးန့ၣ်လီၤ. အဝဲအံၤအံၣ်စရ့လးအသုး IDF ဝဲနုာ်လီၤဝဲဒၣ်ဆူတၢ်ပူၤနီၤ ဒုးနဲၣ်ဝဲဒၣ်တဆီတဆီန့ၣ် အဝဲသ့ၣ်အိၣ်ဒီးအလီၢ်မံလီၢ်ဂဲၤကကနန အိၣ်ဝဲဒၣ်လၢတၢ်ဆါဟံၣ်အဖီလာ် အိၣ်ဝဲဒၣ်လၢ Jabalia လၢအမ့ၢ်ဝဲဒၣ် camp တဘ့ၣ်န့ၣ်အဖီလာ်မ့ၢ်နီၤ. အဃိဒီး အံၣ်စရ့လးအဲၣ်ထဲးတၢ်လီၢ်န့ၣ် မ့ၢ်အကဘၣ်တၢ်ဆါဟံၣ်ဧါ မ့ၢ်အကဘၣ်ကၠိဧါ မ့ၢ်အကဘၣ်မနုၤဧါန့ၣ်န့ၣ် အဝဲမ့ၢ်လဲၤဒုးတၢ်တၢ်လီၢ်ဖဲန့ၣ် မ့ၢ်လဲၤအဲၣ်ထဲးတၢ်လီၢ်ဖဲန့ၣ် ဘၣ်သ့ၣ်ညါတၢ်လီၢ်ဖဲန့ၣ် အဖီခိၣ်အဖီလာ်အကပိာ်ကပၤန့ၣ် Hamas အိၣ်ဝဲဒၣ်န့ၣ်လီၤ. အဝဲတဲဝဲဒၣ်ကန့ၣ်ထီဘိန့ၣ်လီၤ. ဘီန့ၣ်န့ၣ် တၢ်ဂ့ၢ်ကီအသီတခါလၢတၢ်ဒုးတၢ်ယၤလၢ အံၣ်စရ့လးဒီး Gaza တခါအံၤ ပတဲတမံၤလၢပှၤကီၤလၤသူသ့ၣ်တဖၣ်န့ၣ်ဒီး အိၣ်အဖုအါမး နာ်က့ဒီးကီၤလၤသူန့ၣ် အဖုအါဖဲလဲၣ်အါနာ်က့ဒီး အဝဲသ့ၣ်ဃူလီၤ ဃူလိာ်သးအဖီခိၣ်န့ၣ်ဒီး ပနၢ်ဟူဘၣ်ဝဲဒၣ် တနံၤအံၤစ့ၢ်ကီး တၢ်ကစီၣ် update တၢ်တခါ အဝဲဒၣ် Houthi နီၤ Houthi နီၤ တမ့ၢ် Putin ဘၣ် သုနၢ်ပၢၢ်ကမၣ်ဝဲဒၣ်လၢ Houthi လၢ Putin ဒီး အဝဲဖီၣ်န့ၢ်ကဒီးဝဲဒၣ်ကဘီအသီတဘ့ၣ် ကဘီတဘ့ၣ်န့ၣ် အကိးဝဲဒၣ်အမံၤလၢ အလဲၤသ့ဝဲဒၣ်မ့ၢ်နီၤ hijack နီၤ အဝဲလဲၤသ့ဝဲဒၣ်ကဘီအသီတဘ့ၣ်လၢလဲၤလ့ၣ်လိၤဝဲဒၣ်ဖဲပီၣ်လဲၣ်ဂီၤန့ၣ် ဒီးကဘီတဘ့ၣ်န့ၣ် မ့ၢ်ဝဲဒၣ် ပတဲလဲၣ် အဲကလံးအကဘီ ဒီးအဝဲဒၣ် ကဘီတၢ်လၢကဘီန့ၣ် တဘ့ၣ်တဘ့ၣ်န့ၣ် အကစၢ်တအိၣ်တဂၤဘၣ်နီၤ ဘၣ်မနုၤအဃိလဲၣ် တၢ်ဒိၣ်တၢ်ထီယဲတက့ၢ် ပှၤပှ့ၤတကိး ပှၤမၤတကိးအီၣ်တကိးမ့ၢ်နီၤ မ့ၢ်ဝဲဒၣ်ဘၣ်ထွဲဘၣ်ဃး ပတဲမးလၢအကစၢ်မ့ၢ်ဝဲဒၣ် အံၣ်စရ့လးသထ့ဒီးပာ်က့ၤ အဲကလံးဒီးပာ်က့ၤ ဒီးဖုခီၣ်ဒီးပာ်က့ၤ ဒီးကဘီတဘ့ၣ်န့ၣ် မ့ၢ်ဝဲဒၣ်ကဘီလၢအတီဝဲဒၣ်ကါမ့ၢ်နီၤ အဝဲဒၣ် transport ဝဲဒၣ် ဆှၢထီၣ်ဆှၢလီၤဝဲဒၣ် သိလ့ၣ်သ့ၣ်တဖၣ်န့ၣ်မ့ၢ်နီၤ အဃိသတးဒီး သ့ဝဲဒၣ် ဒီးလဲၤဝဲနုာ်ဝဲလၢအပူၤ နဲၣ်တံၢ်ဝဲဒၣ် ပှၤမၤတၢ်ဖိလၢကျိဒီး ဖဲဖဲန့ၣ် တၢ်ဟူးတၢ်ဂဲၤသ့ၣ်တဖၣ်လၢအဝဲသ့ၣ်မၤညီနုၢ်ဝဲန့ၣ်က့န့ၣ်မ့ၢ်နီၤ လၢ Yemen လၢအဝဲဒၣ် Houthi တပၤန့ၣ်နီၤ မၤဝဲဒၣ်က့န့ၣ် လၢကဘီလၢမဟါတဘ့ၣ်န့ၣ် အဝဲကိးဝဲဒၣ်အမံၤလၢ Galaxy Leader မ့ၢ်နီၤ တၢ်တဘ့ၣ်အံၤဒီးတမ့ၢ် Galaxy Leader ဘၣ် အကဲကဘီလၢအဂၤတဘ့ၣ် ဒီးကဘီတဘ့ၣ်န့ၣ် ယကွဲးနီၣ်ဃာ်မံၤယဟုတဘၣ်လၢၤဘၣ် အဝဲဒၣ်မ့ၢ်ဝဲဒၣ်ကဘီလၢအဂၤတဘ့ၣ်န့ၣ်လီၤ. ဒီးလၢတၢ်ကဲကဲအံၤနီၤ လၢအဝဲသ့ၣ်တၢ်ဖံးတၢ်မၤကဲဖီခိၣ်န့ၣ်နီၤ အမဲရကၤန့ၣ် တၢ်လၢအမဲရကၤန့ၣ် လၢအပူၤကွံာ်န့ၣ် အဝဲသ့ၣ် ပကတဲလဲၣ် ပာ်ပနီၣ်ဝဲဒၣ် Houthi နီၤ Yemen တ ဖဲလၢ Yemen န့ၣ် အဝဲ Yemen အဝ့ၢ်ခိၣ်လၢပကိးဝဲဒၣ် Sana'a န့ၣ်နီၤ, လၢ2014 န့ၣ် အဝဲ ပတဲလဲၣ် ပှၤ ကီၢ်လၤသူန့ၣ် တမ့ၢ်လၢ Islamic Jihad ဘၣ် အကိးဝဲဒၣ်လၢ Muslim Jihad နီၤ, ဒီးပတဲန့ၣ် ကီၢ်လၤသူဒီးအိၣ်အဖုအါမး မ့ၢ်ဧါ, တဖုတဖုန့ၣ်ဒီးမံၤလီၤဆီလီၤ ဘၣ်ဆၣ်နာ်က့ ကဲလဲၣ်ကဲလဲၣ်န့ၣ် အဝဲသ့ၣ်န့ၣ်ဃူလီၤ, ဘၣ်မနုၤဃိလဲၣ် အဝဲကဲပှၤအါရၤဒ်သိးလီၤမ့ၢ်နီၤ, ဒီးဖဲ2014 န့ၣ် အဝဲ Muslim Jihad န့ၣ် အလဲၤသ့မ့ၢ် ခီပညီ တစဲးဝဲဒၣ် Yemen အပဒိၣ်ပပှၢ်ဘၣ်, အမၤသးကဲလီၤ ကီၢ်သ့ၣ်တဖၣ်န့ၣ် အညီနုၢ်အမၤသးကဲဒ်သိးပတဲမ့ၢ်နီၤ Syria ကဲန့ၣ်လီၤ, လၢ Iraq တကဲန့ၣ်လီၤ, ဒီးလဲၤထီၣ်သ့ဝဲဒၣ်အနၢ်နီၤ, ထီၣ်သ့ဝဲဒၣ်အနၢ်သ့ၣ်တဖၣ်န့ၣ်ဒီး ဖဲ2014 န့ၣ် ဒီးဖဲန့ၣ် အဝဲလဲၤပၢလၢလဲၤ control က့ၤဝဲဒၣ် Yemen လၢပကိးဝဲဒၣ် Muslim Jihad တဖုလၢခဲက့ၤ ပကိးဝဲဒၣ်လၢ Houthi တဖုန့ၣ်မ့ၢ်နီၤ, Houthi ခဲတဖုန့ၣ်, ဒီးအဝဲန့ၣ် စးထီၣ်အသးဖဲ2014 န့ၣ်လီၤ. ဒီးတၢ်ဟူးတၢ်ဂဲၤသ့ၣ်တဖၣ်န့ၣ် အၢသံလိၣ်သံရၤမး လၢ Yemen အကီၢ်ပူၤန့ၣ်နီၤ ပှၤထံဖိကီၢ်ဖိအိၣ်ဝဲဒၣ် ခံကကွဲၢ်ဒီး ပတဲလဲၣ် ခံကကွဲၢ်ဒီးဃိးကလး ခံကကွဲၢ်ဒီးဃုကလး ခံကကွဲၢ်ဒီးဃုကလးဃၣ်ဃၣ်န့ၣ် သၢပူတပူ မ့ၢ်ဘၣ်ခံပူတပူန့ၣ်နီၤ အဝဲဒၣ်ဘၣ်တၢ်မၤအၢမၤနးအီၤ ဘၣ်ကွၢ်ဆၢၣ်မဲာ်ဝဲဒၣ်ခီဖျိသးလၢတၢ်အၢတၢ်သီလၢဘၣ်ဒိဝဲဒၣ် ပိာ်မုၣ်ခွဲးယာ် ဖိသၣ်ခွဲးယာ်နီၤ ပှၤကညီခွဲးယာ် human right သ့ၣ်တဖၣ်န့ၣ်နီၤ အဃိန့ၣ် ပတဲလဲၣ်ပှၤအထံဖိကီၢ်ဖိအိၣ်ခံကကွဲၢ်ဘျဲၣ် ဒီးတကကွဲၢ်လွံၢ်ကလီၢ်န့ၣ်န့ၣ် လိၣ်ဘၣ်ဝဲဒၣ်တၢ်မၤစၢၤဒီးတၢ်ဘၣ်လဲၤကွၢ်ထွဲအီၤလၢ UN န့ၣ်လီၤ. အဃိသတးန့ၣ်ဒီးအဝဲနးဒိၣ်မး အဝဲ ဒီးတၢ်လၢ Yemen န့ၣ် အကဲဝဲဒၣ်ထံကီၢ်တဘ့ၣ်လၢအအိၣ်ဝဲဒၣ်လၢ top ညါလၢဘၣ်ဃးလၢတၢ်မၤ တၢ်ပလဲၤတၢ်မၤထီဒါဝဲဒၣ် ပှၤဟီၣ်ခိၣ်ဖိခွဲးယာ် မၤတၢ်အၢတၢ်သီလၢဘၣ်ဒိဝဲဒၣ်ပိာ်မုၣ်ခွဲးယာ် ဖိသၣ်ခွဲးယာ်သ့ၣ်တဖၣ်မ့ၢ်နီၤ အိၣ်ထဲတၢ်စုဆူၣ်ခီၣ်တကးတၢ်အၢတၢ်သီလီၤ. အဃိသတးန့ၣ်ဒီးအဝဲန့ၣ်န့ၣ် ဖဲ2014 န့ၣ်လီၤ တၢ်လၢ Houthi တဖုန့ၣ်န့ၣ် အဝဲကိးလၢ Muslim Jihad တဖုန့ၣ် အဝဲလဲၤသ့က့ၤဝဲဒၣ်အနၢ်ဖဲ Yemen အဝ့ၢ်ခိၣ်ဒီး ပၢဝဲဒၣ် ကန့ၣ်မ့ၢ်နီၤ control ဝဲဒၣ်အဲၣ်ဒိးပၢအီၣ်ဝဲဒၣ်ကန့ၣ်မ့ၢ်နီၤ ဒီး အဝဲသ့ၣ်န့ၣ် မၤသးကဲဖီခိၣ်န့ၣ် အဝဲပကတဲလဲၣ် အမဲရကၤ sanction အမဲရကၤ blacklist အမဲရကၤ ပာ်လၢပာ်အဝဲသ့ၣ်လၢပှၤဘူၣ်ထီၣ်လီတၢ်ဖိ ပှၤအၢပှၤသီဖိ ban ဝဲဒၣ်ကန့ၣ်မ့ၢ်နီၤ ဒီးစးထီၣ်အဝဲသ့ၣ် ပှၤ release က့ၤဝဲဒၣ်နီၤ ပှၤထုးထီၣ်က့ၤအီၤလၢအမံၤလၢ list အပူၤန့ၣ်လၢ တမ့ၢ်ဝဲဒၣ်ပှၤအၢပှၤသီ ပှၤဘူၣ်ထီၣ်လီတၢ်ဖိန့ၣ် စးထီၣ်ဝဲဒၣ်ဖဲ Biden ထီၣ်ဝဲဒၣ်ကီၢ်ခိၣ်ဖဲ2021 န့ၣ်လီၤ. ဖဲ2021 န့ၣ်လီၤ ပှၤထုးလီၤက့ၤအီၤလၢ list အပူၤဒီး အဝဲတၢ်တပာ်ပနီၣ်လၢၤဘၣ်. ဘၣ်ဆၣ်န့ၣ်ဒီး ခဲကနံၣ်န့ၣ် ခီဖျိသးလၢတၢ်ဟူးတၢ်ဂဲၤသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ် တဘၣ်လီၢ်ဘၣ်စးဘၣ်နီၤ ခးလီၤတၢ်လၢ အဝဲဒၣ် ခးကၠိဃီၤတၢ်လၢအံၣ်စရ့လး ကမၤတၢ်ဒုးဃ့ဘူၣ်တၢ် သ့ဝဲဒၣ်ချံလၢအဝဲဒၣ် မ့ၢ်ဘၣ်ဃးဒီးအံၣ်စရ့လးမ့ၢ်ဂ့ၤနီၤ ချံလၢအစံၣ်လ့လိၤဖဲန့ၣ်သ့ၣ်တဖၣ်လၢပီၣ်လဲၣ်ဂီၤမ့ၢ်ဂ့ၤနီၤ မ့ၢ်သ့ၣ်ညါဝဲဒၣ်တၢ်ဘၣ်ထွဲဒီးအံၣ်စရ့လးတစဲးဖိန့ၣ် အဝဲလၢ hijack ဝဲဒၣ်လဲၤတမျးလဲၤဖီၣ်လဲၤသ့ဝဲဒၣ်မ့ၢ်နီၤ အဖီခိၣ်န့ၣ်ဒီး အမဲရကၤတူၢ်ဝဲတန့ၢ်ဘၣ်ဒီး အမဲရကၤန့ၣ် ထုးထီၣ်ကဒီးဝဲဒၣ် list နီၤ ထုးထီၣ်ကဒီးဝဲဒၣ် statement လၢက blacklist ကဒီးဝဲဒၣ် Houthi တဖုအံၤန့ၣ် အသီတဘျီန့ၣ်လီၤ. ဒ်သိးပတဲန့ၣ် ပှၤထုးကွံာ်အီၤလၢမ့ၢ်တယံာ်ဘၣ် 2021 လီၤ 2023 အဝဲ23 နီၤ အဃိဒီးကအိၣ်ဝဲ တနံၣ်ဘျဲၣ်ဘျဲၣ်ခံနံၣ်န့ၣ်လီၤ. အဃိန့ၣ် ပှၤက့ၤဆ့ၣ်နီၤလီၤကဒီးလၢအဝဲဒၣ် list အပူၤလၢအမ့ၢ်ဝဲဒၣ်ပှၤအၢပှၤသီပှၤပူလီၤရၣ်ပပနီၣ်လီၤ ဟီၣ်ခိၣ်ဒီဖျၢၣ်ညါမ့ၢ်နီၤ န့ၣ်လီၤ. အဝဲန့ၣ်တခါလၢပတဲဘၣ်န့ၣ်လီၤသး ဒီးအတၢ်ဟူးတၢ်ဂဲၤသ့ၣ်တဖၣ်န့ၣ်ဒီး တဲဝဲဒၣ်လၢအသ့ချံသ့ၣ်မနုၤသ့ၣ်ဧါမနုၤဧါ တဲဝဲဒၣ်အဝဲန့ၣ်မ့ၢ်ဒၣ်အစးထီၣ်ဒံးလီၤမ့ၢ်နီၤ အဝဲ just start လီၤ မ့ၢ်ဝဲဒၣ်တၢ်စးထီၣ်ဒံးလီၤနီၤ ကအါဒံးဆူမဲာ်ညါဒံး ဘၣ်မနုၤဃိလဲၣ် တဲဝဲဒၣ်လၢ အံၣ်စရ့လးမ့ၢ်တပတုာ်ဝဲဒၣ်တၢ်မၤ တၢ်ခးလၢ Gaza အပူၤဘၣ်န့ၣ် အဝဲကဆဲးမၤဒံးဝဲဒၣ်အသးယဲန့ၣ်လီၤ. အဃိန့ၣ်ဒီး မ့ၢ်တၢ်ဘၣ်ကွၢ်ဆၢၣ်မဲာ်ဖးဒိၣ်တခါစ့ၢ်ကီး လၢပှၤလၢကလဲၤတၢ်တီတီလီၤလီၤတၢ်လၢ ပီၣ်လဲၣ်ဂီၤသ့ၣ်တဖၣ်န့ၣ်ဒီး မ့ၢ်တၢ်ကီတၢ်ခဲလၢ မ့ၢ်ဘၣ်ထွဲဝဲဒၣ်ဒီးအံၣ်စရ့လးတကဲး ဒီးနမ့မ့ၢ်ဝဲဒၣ်အံၣ်စရ့လးအသိၣ်အမှံၤ အဝဲဒၣ်နဘၣ်ပလီၢ်သးလၢနတၢ်လဲၤတၢ်က့ၤအပူၤမ့ၢ်နီၤ. ဒီးတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ဒ်သိးပတဲန့ၣ် အမဲရကၤတဲဝဲဒၣ်လၢ Iran အိၣ်အလီၢ်ခံလီၤမ့ၢ်နီၤ ပှၤမၤစၢၤ ပှၤဟ့ၣ်ကူၣ်ဒုးအိၣ်ဝဲဒၣ် မ့ၢ်ဝဲဒၣ် Iran န့ၣ်လီၤ. အန့ၣ်တခါလၢပနၢ်ဟူဘၣ်န့ၣ်လီၤနီၤ. ဒီးပကလဲၤတဲလိာ်သးတၢ်ဂ့ၢ်အဂၤတခါ ယကက့ၤကဒါတစဲး ဖဲလၢမဟါတနံၤတၢ်အိၣ်ဖှိၣ်လၢ Africa ပကိးဝဲဒၣ် BRICS မ့ၢ်နီၤ ဖဲန့ၣ် အဝဲ Xi Jinping လၢအမ့ၢ်ဝဲဒၣ်တရူးအကီၢ်ခိၣ်န့ၣ် လဲၤထီၣ်တၢ်အိၣ်ဖှိၣ် အဝဲသ့ၣ်မၤလၢတၢ်အိၣ်ဖှိၣ်လၢ online လီၤမ့ၢ်နီၤ ဒီးတဲစ့ၢ်ကီးဝဲဒၣ်တၢ်ဂ့ၢ်ဘၣ်ဃးလၢတၢ်ဒုးတၢ်ယၤလၢ အံၣ်စရ့လးဒီး Hamas လၢ Gaza န့ၣ် ဒီးပာ်ဖျါထီၣ်ဝဲဒၣ်တၢ်ဘၣ်သးသၢထံၣ်လၢအမ့ၢ်ဝဲဒၣ်တၢတထံၣ်န့ၣ်လီၤ. တၢ်ကြၢးပတုာ်ဝဲဒၣ်တၢ်ခး ဒ်သိးလၢတၢ်ကထုးထီၣ်က့ၤဝဲဒၣ်ပှၤလၢ တၢ်ဖီၣ်န့ၢ်အီၤ အဝဲဒၣ် hostage သ့ၣ်တဖၣ်န့ၣ်န့ၣ် ဒီးတၢ်ကပျဲလီၤကွံာ်ဝဲဒၣ်အဂီၢ်န့ၣ်လီၤ. ဒီးခံနီၤ တၢ်ကြၢးပတုာ်ဝဲဒၣ်တၢ်ခးဒ်သိးလၢ တၢ်ကအိးထီၣ်ဝဲဒၣ်ကျဲလၢတၢ်မၤစၢၤလၢ ကလဲၤဝဲနုာ်လီၤဝဲဒၣ်ဘျ့ဘျ့ဆှီဆှီ ဂ့ၤဂ့ၤဝါဝါလၢလၢပှဲၤပှဲၤအဂီၢ်န့ၣ်လီၤ. ဒီးသၢထံၣ်တထံၣ်န့ၣ် တဲဝဲဒၣ် ထံဒိၣ်ကီၢ်လဲၢ် ထံကီၢ်ဖးဒိၣ်အိၣ်ဒီးအဘီအမုၢ်အစိကမီၤ တၢ်ကရၢကရိဖးဒိၣ်မ့ၢ်သ့ၣ်တဖၣ်လၢဟူးဂဲၤဝဲဒၣ်န့ၣ်မ့ၢ်နီၤ တဲဝဲဒၣ်ကြၢးမၤဝဲဒၣ်နီၢ်နီၢ် seriously ဘၣ်ဃးလၢ အဝဲဒၣ်အံၣ်စရ့လးဒီး Palestine two state solution န့ၣ်လီၤ. ခီပညီအဲၣ်ဒိးတဲဝဲဒၣ်တဲလဲၤတဲက့ၤန့ၣ် တၢ်ဒုးတၢ်ယၤကဝံၤ တၢ်ခးကဝံၤအဂီၢ်န့ၣ် အကတၢၢ်န့ၣ် နဘၣ်မၤလီၤတံၢ်ဝဲဒၣ် two state solution တခါန့ၣ် မ့ၢ်ရှဲရှဲန့ၣ်လီၤနီၤ. အဝဲန့ၣ်န့ၣ် မ့ၢ်တရှဲဘၣ်န့ၣ် ပှၤခံဖုန့ၣ် အဝဲကဒုးလိာ်သးကခးလိာ်သး ဒီးယဆိကမိၣ်သးလၢဘၣ်ဃးလၢ two state solution န့ၣ် problem အိၣ်ဝဲဒၣ်မးမး စးထီၣ်လၢတၢ်ဒုးအိၣ်ထီၣ်န့ၢ်အီၤ ဒီးတုၤလၢခဲကဲဒီး တဘၢၣ်ဘၢၣ်ညါဒီး အကတီၢ်ခဲခဲအံၤန့ၣ် ဆိကမိၣ်သးလၢ two state solution န့ၣ် ကက့ၤကဒါဒီး တမ့ၢ်တၢ်လၢအညီစ့ၢ်ကီးဘၣ်. ဘၣ်ဆၣ်သနာ်က့ဒီး အိၣ်ဒီးတၢ်ဃ့ဒီးဃ့လီၤမ့ၢ်ဧါ, ဒီးပှၤကျဲၤတၢ်တရၢန့ၣ် ကျဲၤတၢ်ခိၣ်ဃိနၢ်ဃိစ့ၢ်ကီးလီၤ. လၢန့ၣ်န့ၣ် သုထံၣ်ယၤန့ၣ် အဝဲန့ၣ် ပှၤသံအကၠိၣ်သ့ၣ်တဖၣ်လၢတၢ်ယီၤလီၤဒီးတၢ်ပာ်လီၤဝဲဒၣ်တၢ်ပူၤနီၤ, တၢ်သံဒုး ပှၤသံတဘျီတဂၤဒီး ပှၤလဲၤခိၣ်လီၤတဘျီတဂၤန့ၣ် က့ၤတဂၤ သုယုၢ်သုညိနီၤ, ဒီးသံတဘျီဃီကဲဒီဒူၣ်ဒီးခိၣ်လီၤတကိးတပူၤဃီယဲဒုးက့ၤတကိးက့ၤပိာ်လီၤခံဒုး မ့ၢ်ကွၢ်တကပၤန့ၣ် ဘၣ်တဲမုာ်က့ၤသးကဲလီၤနီၤ, ဘၣ်တဲက့ၤမုာ်သးလၢက့ၤပိာ်လီၤတခံဂၤအါယဲန့ၣ် ဘၣ်ဒီး နတလိလံၤဘၣ်မ့ၢ်နီၤ ကကိညါတစဲး နာ်က့ဒီး တမ့ၢ်တၢ်မုာ်ဘၣ် တဲသ့လၢၤဘၣ်နီၤ ဘၣ်တဲက့ၤလီၤကဲန့ၣ်လီၤ. အဝဲန့ၣ်တခါနီၤ အဃိန့ၣ်ဒီးတရူးအတၢ်ဃ့န့ၣ်ဒီး မ့ၢ်တဲဒီး ကဲထီၣ်လိၣ်ထီၣ်ဝဲဒၣ်ကယီကယီလံ, ဒီးတဲဝဲဒၣ်လၢတၢ်ကြၢးပတုာ်တၢ်ခးလၢတၢ်ထုးထီၣ်က့ၤဝဲဒၣ်ပှၤသ့ၣ်တဖၣ်လၢဖီၣ်န့ၣ်ဒီး ကဲထီၣ်ဝဲဒၣ်လံမ့ၢ်ဧါ, မ့ၢ်တဲကိးဒၣ်ဒီးပှၤအၢၣ်လီၤလိာ်သးဝဲလံ ဒီးအဝဲသ့ၣ်တဲပာ်မုၢ်နံၤမုၢ်သီ ဒီးခွဲးဝဲဒၣ်ပှၤ group ပှၤ group ပှၤ group လၢကပျဲက့ၤဝဲမ့ၢ်ဧါ, ခံနီၤ တကြၢးအိၣ်ထီၣ်တၢ်ကျဲသ့ၣ်တဖၣ်န့ၣ် တၢ်မၤစၢၤလၢၤဝဲန့ၣ်ဒီး ကဲထီၣ်စ့ၢ်ကီးလံ မ့ၢ်ဧါ ခဲကဲနီၤ တရူးအတၢ်ဃ့န့ၣ် အိၣ်ထဲဝဲဒၣ်တထံၣ်လီၤလၢအကတၢၢ်လၢမ့ၢ်ဝဲဒၣ် two state solution သ့ၣ်တဖၣ်န့ၣ်လီၤ တၢ်ကဘၣ်ကျဲၤလီၤတံၢ်န့ၣ်လီၤ. နာ်က့ခဲကဲဒုး two state solution ဒုးတလိၣ်ဟဲတဲဘူးဘၣ်နီၤ အတဘူးထီၣ်ဘူးလီၤနီတစဲးဘၣ် ခဲကဲန့ၣ် အံၣ်စရ့လးကမၤဆဲးမၤတၢ်ဒုးန့ၣ်လီၤ. အန့ၣ်တခါ ဒီးယကလဲၤတဲဝဲဒၣ်လၢ တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဒီးတၢ်တခါအံၤနီၤ အအံၤန့ၣ် တနံၤညါအံၤစ့ၢ်ကီးတၢ်ကစီၣ်ပာ်ဖျါဝဲဒၣ် အဝဲ အမဲရကၤကဘီယူၤ အမဲရကၤကဘီယူၤလၢကိးဝဲဒၣ် Lockheed AC 130 ခံဘ့ၣ်န့ၣ်နီၤ လဲၤခးလီၤဝဲဒၣ်တၢ်လၢ Iraq ပကတဲလၢ Iraq Hezbollah Hezbollah ဒီးဒ်သိးပတဲန့ၣ်လီၤနီၤ ကီၤလၤသူတဖု လၢအပကိးဝဲဒၣ် Hezbollah လၢအိၣ်ဝဲဒၣ်လၢ Iraq ခးဃီၤဝဲဒၣ်တၢ်ဝံၤက့ၤဝံၤက့ၤလၢ အမဲရကၤသုးအိၣ်တၢ်လီၢ်တၢ်ကျဲယါ အဃိန့ၣ်ဒီး အဘျီအဘျီအါန့ၣ် အဘျီအဘျီအါဘျီဒီး ပကတဲလၢအဘျီအဘျီအါလီၤခဲခဲ အဝဲအမဲရကၤန့ၣ်မၤဆၢကဒီးလံ အမဲရကၤပျဲလီၤဝဲဒၣ်ကဘီယူၤခံဘ့ၣ်န့ၣ် လဲၤခးလီၤဝဲဒၣ်လၢ Hezbollah အပာ်ဃာ်တၢ်စုတၢ်ဝဲၤလီၢ်န့ၣ် ခံတီၤစ့ၢ်ကီး ဒီးဟးဂူာ်ဟးဂီၤဝဲဒၣ် ဒုၣ်ဒါသ့ၣ်တဖၣ်အတၢ်စုတၢ်ဝဲၤသ့ၣ်တဖၣ်န့ၣ် ဟးဂူာ်ဟးဂီၤဝဲဒၣ်အါမးန့ၣ်လီၤ. ဒ်သိးပတဲန့ၣ် အမဲရကၤတဲဝဲဒၣ်လၢ မၤတဂ့ၤ ခးတဂ့ၤ ဟူးတဂ့ၤ ပတုာ်အီၤနီၤ မ့ၢ်ဆဲးမၤဆဲးမၤကဘၣ်ဒီး ဒ်သိးပတဲန့ၣ် လဲၤဝဲတဘျီဘျီ ခးကၠိဃီတဘျီဝံၤတဘျီဘျီဘျီဒီး ယံာ်ယံာ်လီၤဒီး ပတဲန့ၣ် အမဲရကၤန့ၣ်က့ဒီး အဝဲဒၣ်တၢ်ဝံသးစူၤအမီလၢ ဒီးဘၣ်မၤဆၢဂ့ၤတပျၢ်တပျၢ်ယဲနီၤ ဒီးဒ်န့ၣ်အသိးလီၤ လၢ Syria န့ၣ်က့ အမၤသးကဲန့ၣ်လီၤ. ဒီးခဲလၢာ်ခဲဆ့န့ၣ် တဲဝဲဒၣ် ဒီးတၢ်တခါအံၤန့ၣ် အဝဲစးထီၣ်သးတမီၢ်မီၢ်ဝဲဒၣ် တဘျီဃီလၢ အံၣ်စရ့လးတၢ်ဒုးစးထီၣ်အသးလီၤနီၤ စးထီၣ်သးလၢအံၣ်စရ့လးဒီးအဝဲဒၣ် Hamas တၢ်ဒုးလၢ Gaza န့ၣ် စးထီၣ်သးလီၤ. စးထီၣ်သးန့ၣ် တဲဝဲဒၣ်န့ၣ် လၢအဝဲဒၣ် Lebanon အခးဃီလၢ Yemen အခးဃီလၢ Syria လၢ Iran န့ၣ် ဂုာ်ကျဲးစၢး attack ဝဲဒၣ်အမဲရကၤ ထံၣ်ဝဲဒၣ်လၢအမဲရကၤန့ၣ် ဘၣ်ထွဲဘၣ်ဃးဒီးဟ့ၣ်ဂံၢ်ဘါ မ့ၢ်ပှၤဟ့ၣ်ကူၣ်ဟ့ၣ်ဖးဒီးအံၣ်စရ့လးလၢမၤတၢ်ဒုးခါယါ အဃိသတးဒီးတကဲဘၣ် ဒုၣ်ဒါစိၤထီၣ်အဝဲ ဂုာ်ကျဲးစၢး attack ဝဲဒၣ်အမဲရကၤသုးဆီလီၤသးလၢ Iran မ့ၢ်ဂ့ၤ Syria မ့ၢ်ဂ့ၤမ့ၢ်ဧါ အဃိသတးဒီးအမဲရကၤမၤဆၢကဒီးဝဲဒၣ်တနံၤညါအံၤန့ၣ်လီၤ. အဃိဒီးတဲပလီၢ်စ့ၢ်ကီးဝဲဒၣ် ပတုာ်နမ့ၢ်တမၤနကထံၣ်ဘၣ်အါန့ၢ်အလီၢ်ဒံး နကဆိသးဝဲဒၣ်န့ၣ် နၢ်ဟူတၢ်ဘၣ် မ့ၢ်နၢ်ဟူတၢ်တမၤဝဲလၢအခီၣ်ထံးဘၣ်မ့ၢ်နီၤ အဲၣ်ဒိးမၤတၢ်ဒုး နကဒုးတၢ်တနၢၤယံၢ်ဘၣ်ဒ်သိးပတဲန့ၣ်မ့ၢ်နီၤ ဒီး အမဲရကၤမ့ၢ်မၤန့ၣ် တမ့ၢ်ဒၣ်ဘျဲၣ်ဆူဘျဲၣ်ခီၣ်ယံၢ်ဘၣ် နခါန့ၣ်မ့ၢ်နီၤ ဒီးအဝဲန့ၣ်န့ၣ် တဲဝဲဒၣ်စးထီၣ်လၢဒ်သိးပတဲန့ၣ် တမီၢ်မီၢ်ဒီးအဝဲဒၣ်တၢ်ဒုးစးထီၣ်စးထီၣ် October အပူၤလီၤ. အဃိသတးန့ၣ်ဒီး October ပူၤတုၤလၢခဲခဲအံၤန့ၣ် အမဲရကၤတၢ်လီၢ် အမဲရကၤသုးအိၣ်ဆီလီၤသးလၢ Iraq ဒီး Syria န့ၣ်နီၤ ဘၣ်တၢ် attack အီၤ ဘၣ်တၢ်ခးအီၤလၢ မ့ၢ် Hezbollah မ့ၢ်လၢ Islamic Jihad နီၤ အဝဲဒၣ်ကီၤလၤသူ ဖီၣ်တၢ်စုကဝဲၤထီဒါတၢ်တရၢန့ၣ်န့ၣ် အိၣ်ဝဲဒၣ်66ဘျီညါန့ၣ်လီၤ. အဃိန့ၣ်န့ၣ် တစှၤတၢ်စ့ၢ်ကီးဘၣ်နီၤ attack ဝဲလဲၤလူလီၤ သးပတဲန့ၣ်မ့ၢ်နီၤ ဂုာ်ကျဲးစၢးဃုဝဲလဲၤလူ အဲၣ်ဒိးမၤတၢ်ဒုးန့ၣ် အန့ၣ်တခါ ဝဲန့ၣ်န့ၣ် ပကတဲလိာ်သးတခါလၢ ပကတဲတ့ၢ်မးလၢအဝဲအံၤထံကီၢ်သ့ၣ်တဖၣ်ဒီးကျဲၤတၢ် အံၣ်စရ့လးန့ၣ်က့ဒီးလဲၤကွၢ်ဝဲဒၣ်တၢ်ပူၤ တၢ်လဲၤဒီးထံၣ်န့ၢ်ဝဲတၢ်အုၣ်ကီၤဒီးဒိပၠးပှၤတၢ်ဂီၤမူဒီး အဝဲန့ၣ် လဲၤဆှၢဃီၤဒီးတၢ်မၤစၢၤသ့ၣ်တဖၣ်နီၤ ဒ်သိးပတဲန့ၣ်နီၤ ခးဟးဂီၤဒီးခးဟးဂီၤအလီၢ်မ့ၢ်အိၣ်လၢတၢ်မၤစၢၤဘၣ်လဲၤဟ့ၣ်ဒီးလဲၤဆှၢစ့ၢ်ကီးဝဲဒၣ်နီၤ မၤဝဲဒၣ်သ့ၣ်က့ နဖဲးလးမး နဖဲးလးဝဲတဲဝဲဒၣ် အဝဲတၢ်ဆၣ်ဟံၣ်ပူၤနီၤ ပှၤဆါသ့ၣ်တဖၣ်အံၤန့ၣ် တဲဝဲဒၣ်လၢ မ့ၣ်အူတအိၣ်လၢၤဘၣ်နီၤ တၢ်လၢအလိၣ်ဘၣ်ဝဲသ့ၣ်တအိၣ်လၢၤဘၣ် အဃိဒီးပှၤတဒြီန့ၣ် အိၣ်ဒၣ်လၢဘၣ် ready to die လီၤနီၤ အဃိန့ၣ် ready to die န့ၣ်လီၤ အဝဲတၢ်ဆါဟံၣ်အပူၤနီၤ တဲဝဲဒၣ် ခါအံၤကဲဝဲဒၣ် Grace တၢ်အိၣ်ဖှိၣ်မဟါမးနီၤ Grace တၢ်အိၣ်ဖှိၣ်မဟါ CCP တဲလီၤဒၣ်န့ၣ် ဝဲဒၣ်တခါအံၤ လၢအံၤန့ၣ် ကပျးန့ၢ်သုတခါအံၤ အိၣ်ဖဲလဲၣ်လံ တၢ်မၤဒီးအသးလၢတခါဒီး လၢတခါအံၤန့ၣ် ပကတဲလိာ်သး တဘၣ်ဃးလၢၤလၢအံၣ်စရ့လးဒီးအဝဲဒၣ် Hamas ဘၣ် တဘၣ်ဃးဝဲဒၣ် Middle East မး ပကက့ၤဝဲဒၣ်လၢကီၢ် Canada အပူၤစဲးဖိ ယအိၣ်လၢ Canada ဘၣ်ဆၣ်န့ၣ် ယတဲတၢ်ကစီၣ်တပာ် Canada တၢ်ကစီၣ်နီတဘျီဘၣ်. တၢ်ယတထံၣ်ယဟဲလီၤက့ဘၣ်မ့ၢ် Canada တၢ်ဒုးတၢ်ယၤပာ်ဝဲ တမၤဝဲအဃိန့ၣ်ဒီး ယတဲအီၤဒီးအါလၢတၢ်ဒုးတၢ်ယၤကစီၣ်အဃိဒီး အဝဲတပာ်အါဘၣ်မ့ၢ်ဧါ. ဒီးယတတဲဒၣ်ဝဲဟဲဖျိးအီၤလၢတၢ်တခါလီၤ ယကတဲသးတက့ၢ် လၢအဝဲဒၣ် Niagara Falls မ့ၢ်နီၤ Niagara Falls လၢအဝဲအိၣ်ကီၢ်ဆၢလၢအမဲရကၤဒီး Niagara Falls လၢအိၣ်ဝဲဒၣ်ကီၢ်ဆၢလၢအမဲရကၤဒီး Canada န့ၣ်မ့ၢ်နီၤ. ဘၣ်မနုၤအဃိလဲၣ် တၢ်လၢကီၢ်ဆၢန့ၣ် အအိၣ်ဝဲဒၣ်ဒီး checkpoint မ့ၢ်နီၤ ပှၤထီထီလီၤလီၤ အိၣ်ဝဲဒၣ်ဒီးပှၤစံးကွၢ်တၢ်လီၢ်မ့ၢ်န့ၣ်ဧါ. ဒီးတဲဝဲဒၣ်တနံၤညါန့ၣ် တၢ်ကဲထီၣ်သးလၢတၢ် ပိၢ်ထီၣ်မ့ၢ်နီၤ တၢ်ပိၢ်ထီၣ်စံးတၢ်န့ၣ် တဲဝဲဒၣ်ဒ်အံၤ လၢအမဲရကၤကီၢ်တခီပၤန့ၣ် ကါဟဲဝဲတၢ်တခိၣ် အဟဲဟဲနီၤ ဟဲချ့တၢ်နီၤ အဟဲဝဲဒၣ် high speed မ့ၢ်နီၤ speed န့ၣ် တဲဝဲဒၣ်တနၣ်ရံၣ်န့ၣ် speed န့ၣ် အိၣ်ဝဲဒၣ်လၢ 160 by hour မ့ၢ်နီၤ ဟဲဝဲဒၣ်ချ့မး ဒီးပှၤ passenger ကါပူၤန့ၣ် ပှၤအိၣ်ခံဂၤ ဒီးဟဲဝဲဒၣ်ခံဂၤစံးတၢ်န့ၣ် ဘၣ်မနုၤအဃိလဲၣ် တၢ်လၢကီၢ်ဆၢလီၤန့ၣ် မ့ၢ်သးခီလီၤန့ၣ် ဘၣ်ဆှီလီၤနီၤ တဘျီတခီၣ်န့ၣ် ကါဘ့ၣ်မးတရံးလၢၤဘၣ် အဝဲ နကါဘ့ၣ်မးတရံးလၢၤဘၣ် ဘၣ် busy မ့ၢ်နီၤ ဘၣ်ဆၣ်သနာ်က့ဒီး အဝဲဟဲတၢ်န့ၣ်ချ့လၢ high speed ဘၣ်ဒီး တလိၣ်လၢဆဲမုၢ်ဆဲပှဲၤဘၣ်နီၤ အဝဲတဲာ်ဖျိးဝဲဒၣ်လၢကၠီၣ်လီၤတဲခံတဲဝၣ်န့ၣ်ဝဲဒၣ်တဘျီဃီလၢ ပှၤဆဲးကွၢ်တၢ်အလီၢ်န့ၣ်မ့ၢ်နီၤ checkpoint န့ၣ် ပှၤဆဲးကွၢ်တၢ်အလီၢ်န့ၣ်ဒီး ဖဲန့ၣ်တဲာ်ဝဲဒၣ်ဒီးကဲထီၣ်ဝဲဒၣ်တဘျီဃီန့ၣ်လီၤ. Checkpoint တခါအံၤမ့ၢ်နီၤ ကဲထီၣ်ဝဲဒၣ် ကဲထီၣ်ဝဲဒၣ်တဘျီဃီဒီးဖဲဖဲန့ၣ်ဒီး လဲၤဘၣ်စ့ၢ်ကီးဝဲဒၣ်လၢ checkpoint ပှၤမၤတၢ်ဖိပလံၤကီၢ်ဆၢတၢ်န့ၣ်မ့ၢ်နီၤ ဘၣ်ဒိစ့ၢ်ကီးဝဲဒၣ် နာ်က့မ့ၢ်လၢပှၤအိၣ်လၢကါပူၤခံဂၤန့ၣ် ဒုးသံလီၤ သံဝဲတၢ်ခုၣ်ဒီးပိၢ်ထီၣ်တဘျီဘၣ်န့ၣ်မ့ၢ်ဧါ သံဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်ကဲထီၣ်သးစ့ဝံၤလီၢ်ခံန့ၣ် Canada ဒီးအမဲရကၤန့ၣ် တဲဝဲဒၣ်ဘၣ်မၤလီၤတံၢ်ဝဲဒၣ်ကီၢ်ဆၢသ့ၣ်တဖၣ်န့ၣ် တၢ်သမံသမိး မနုၤမတၤလီၤတံၢ်လီၤဆဲးမ့ၢ်နီၤ ဒီးအဝဲဒၣ် Justin Trudeau လၢအမ့ၢ်ဝဲဒၣ် Canada ကီၢ်ခိၣ်နာ်က့န့ၣ် တဲစ့ၢ်ကီးဝဲဒၣ်အမဲရကၤန့ၣ်လီၤ ခီပညီလၢနအိၣ်တခီပၤန့ၣ် မၤလီၤတံၢ်စ့ၢ်ကီးဝဲဒၣ် န checkpoint န့ၣ်နီၤ သမံသမိးဝဲဒၣ်မ့ၢ်နီၤလီၤ. နာ်က့တၢ်တခါအံၤဟဲတလိၣ်န checkpoint ဒ်သိးတဲန့ၣ် ဟဲဝဲဒၣ်လၢ high speed နီၤ အဃိဒီးတၢ်ကဲထီၣ်သးစ့ဖီခိၣ်န့ၣ် မ့ၢ် accident ဧါ မ့ၢ်သဲးသဲးလၢတၢ်အဲၣ်ဒိးဒုးကဲထီၣ်ဧါ မ့ၢ်မတၤအိၣ်လၢအလီၢ်ခံလဲၣ်န့ၣ်ဒီး ဒ်သိးပတဲန့ၣ် ကဘၣ်အိၣ်ဝဲဒၣ်ဒီးတၢ်သမံသမိးန့ၣ်လီၤ. ဒီးခဲခဲအံၤဒုဒီး ဖျါသးလၢ ပကတဲလဲၣ် အကဲထီၣ်သးဖဲမုၢ်ခံနံၤန့ၣ်မ့ၢ်နီၤ ဖျါသးလၢပကတဲလဲၣ် ဖျါသးလၢတၢ်သမံသမိးလၢ မ့မ့ၢ်လၢ Canada တခီပၤအီၤဒုးတဲဝဲဒၣ်လၢ ဆဲးကွၢ်ဝဲဒၣ်သမံသမိးဝဲဒၣ်ဖၢမုၢ်ဒီးကါပူၤပှၤခံဂၤန့ၣ်တသံ နာ်က့တထံၣ်န့ၢ်ဝဲဒၣ်လၢတၢ်စုတၢ်ကဝဲၤ မ့ၢ်မုၢ်မ့ၢ်ပိၢ် တၢ်လီၤတိၢ်လီၤဆီလၢကလီၤဆိကမိၣ်လီၤစ့ၢ်ကီးတအိၣ်နီတမံၤဘၣ်မ့ၢ် ဒီးအဃိန့ၣ် ကမ့ၢ်ဝဲဒၣ်လၢတၢ်ကဲထီၣ်ဒီးတၢ်ကဲထီၣ်သးန့ၣ် ကဘၣ်မ့ၢ်လၢ accident လီၤ. ဘၣ်ဆၣ်သနာ်က့န့ၣ် နမ့ၢ်ဆိကမိၣ်က့ၤန့ၣ် မ့ၢ်လၢအမဲရကၤတခီပၤန့ၣ် တဲဝဲဒၣ်လၢ နာ်ဝဲဒၣ်လၢတၢ်ကဲထီၣ်သးတခဲန့ၣ် အါန့ၢ်ဒံးဝဲဒၣ် accident န့ၣ်လီၤ. အဲၣ်ဒိးစံးဒၣ်န့ၣ် တမ့ၢ်လၢ accident ဘၣ်. ဘၣ်မနုၤအဃိလဲၣ် checkpoint န့ၣ် ပနဟဲနဘၣ်ဟဲက့ၤယီ အဝဲဟဲဒၣ်န့ၣ်လၢ high speed အဝဲန့ၣ် တၢ်န့ၣ်မ့ၢ်ဝဲဒၣ်သဲးသဲးလၢအဲၣ်ဒိးဒုးကဲထီၣ်လီၤမ့ၢ်ဧါ ဒီးလဲၤတဲာ်ဝဲဒၣ်အဝဲ checkpoint လၢ Canada ကီၢ်ပူၤတခီပၤ ဒီးကဲထီၣ်သးက့န့ၣ်မ့ၢ်နီၤ. အဃိန့ၣ် အမဲရကၤနာ်ဝဲဒၣ်တၢ်ဝဲန့ၣ် ကဘၣ်မ့ၢ်ဝဲဒၣ်အါန့ၢ်ဒံး accident မ့မ့ၢ်လၢအဝဲဒၣ်လၢ Canada တခီပၤ တဲဝဲဒၣ် ခဲခဲအံၤဒုးလီၤလီၤဆဲးဆဲးလၢ သမံသမိးဝဲဒၣ်ဖၢမုၢ်ဒုး တထံၣ်တၢ်လီၤတိၢ်လီၤဆီဒီးတၢ်လၢအကဘၣ်လီၤဆိကမိၣ်ကမၣ်တအိၣ်နီတမံၤဘၣ် နာ်က့ဒီးကဆဲး investigate န့ၣ်မ့ၢ်နီၤ. ဒီးမ့ၢ်တဲန့ၣ် တၢ်ကဲကဲန့ၣ် တမၤသးကြီကြီဘၣ်. တၢ်ကဲကဲန့ၣ် တၢ်ပိၢ်ထီၣ်သ့ၣ်တဖၣ်န့ၣ် လၢကီၢ်ဆၢဒီးလၢအမဲရကၤ Canada တအိၣ်ညီညီ ပတနၢ်ဟူညီနုၢ်ဘၣ်မ့ၢ်နီၤ. အဃိသတးဒီး တမ့ၢ်စ့ၢ်ကီးတၢ်လၢအ normal ဘၣ်. ဒ်သိးပတဲန့ၣ်နီၤ အဃိန့ၣ် checkpoint သ့ၣ်တဖၣ်န့ၣ်ဒီး ပကတဲလဲၣ် ညီနုၢ်န့ၣ် ကါန့ၣ် busy ပှၤထီၣ်ထီၣ်လီၤလီၤမ့ၢ်ဧါ ပှၤလဲၤတၢ်ဆါတၢ်လ့ပာ်လ့န့ၣ်ပာ်န့ၣ် တၢ်လီၤဆီတဲဝဲဒၣ် တနံၤညါအံၤကဲလဲၣ်တဲဝဲဒၣ်နီၤ တထံၣ်လၢပှၤလ့လိၤ ပှၤဟဲပှ့ၤအီၣ်တၢ်တအိၣ်လၢၤ ပှၤဟဲဆါတၢ်တအိၣ်လၢၤ ဘၣ်မနုၤအဃိလဲၣ် တၢ်လီၢ်ခၢၣ် တၢ်ကဲထီၣ်သးလၢ checkpoint ဒီး တၢ်ဘၣ်ပ့ၤအီၤတကၠိၢ်တလီၢ်မ့ၢ်နီၤ. အန့ၣ်တခါလၢပတဲန့ၣ်လီၤသးစဲးဖိညါ ပှၤလၢအိၣ်ဘူးလၢ Niagara Falls ဒီး သုကမၤန့ၢ်တၢ်ကစီၣ်ဂ့ၤဒိၣ်န့ၢ်ယၤဒံးနီၤ. အဝဲန့ၣ်လီၤ ယဆိကမိၣ်သးလၢတဟါညါတၢ်ကစီၣ်ကိးဒၣ်ပှဲၤပှဲၤန့ၣ်လီၤ. ယလီၤဘူးညါ ဘၣ်မနုၤအဃိလဲၣ် အဝဲတၢ်တသီခံသီယလီၤဘူးညါဒီး ယကဘီယူၤထံကဲးခါန့ၣ် ယဘၣ်ကိးညါဖိဒီနံၤဒီနံၤနီၤ so many issues, so many problem လီၤ. ဒီး ကလဲၣ်ကလဲၣ်န့ၣ်ဒီး ပကဆိကမိၣ်သးလၢ ခဲမုၢ်ဆ့ၣ်ဒီး ပှၤလၢကွၢ်တၢ်ကစီၣ်တဂၤဒီး သ့ၣ်နီၣ်ယၤလၢတၢ်ထုကဖၣ်အံၤ နာ်က့ယစံးဘျုးဝဲဒၣ်ပှၤအါဂၤသ့ၣ်နီၣ်ယၤတၢ်ထုကဖၣ်လၢယတၢ်လဲၤတၢ်က့ၤနာ်က့ ယတၢ်လဲၤတၢ်က့ၤတကဲထီၣ်ဘၣ် ဒီးသုကသ့ၣ် ဆဲးသ့ၣ်နီၣ်ဒီးယၤ ခဲမုၢ်ဆ့ၣ်လၢ ကဘၣ်ယူၤထီၣ်ကဘၣ်ဒ်န့ၣ် မ့ၢ်ကကဲထီၣ်တကဲထီၣ်ဒီး ပကအးလီၤလၢကစၢ်ယွၤစုပူၤလီၤ သ့ၣ်နီၣ်ဝဲလၢတၢ်ထုကဖၣ်အံၤနီၤ တၢ်လဲၤတၢ်က့ၤကလဲၤလၢအဂ့ၢ်ကျိၤမၤကဲတဘျီဘျီခံဘျီဘျီ မၤပ့ၢ်ဘၣ်နီၤ ကဘီယူၤလၢမ့ၢ်တဘၣ်ခံဘၣ်ဘၣ် ဒီးဟးဒီးတဂၤဘၣ် ဟးဒီးတဘျုးဂၤ Don't need to go back to Thailand. Why? Can you tell me why? I have a family there. Why I don't need to go? I miss my mom, I miss my dad, I miss my parents, my sibling. ယပုၢ်ယဝဲၢ်သ့ၣ်တဖၣ်အိၣ်ဖဲန့ၣ်မ့ၢ်နီၤ ယတထံၣ်ဘၣ်ဘၣ်ဖးယံာ်လံနီၤ ထံၣ်လၢ phone ပူၤန့ၣ်တဒ်သိးဘၣ် ဒီးပမိၢ်ပၢ်န့ၣ်သးပှၢ်လံ ပဘၣ်က့ၤအိၣ်ကိးက့ၤမ့ၢ်ဧါ. အဃိန့ၣ် don't say like that, okay? Last time you said လၢညါတဘျီနတဲလၢ don't go လီၤဒီး ယတန့ၢ်က့ၤဘၣ်လၢၤ this time န့ၣ် နတဘၣ်တဲလၢယၤက့န့ၣ်တဂ့ၤမ့ၢ်နီၤ နတဲယၤက့န့ၣ်ဒီး ခဲကနံၣ်အံၤယတက့ၤဘၣ်လီၤကဒါဘၣ်. Okay. စံးဘျုးဝဲဒၣ်ပှၤဒိကနၣ်တၢ်ဖိကိးဂၤဒဲး ပကထံၣ်လိာ်ကဒီးသးလၢခံဘျီတၢ်ကစီၣ်မ့ၢ်အဒုးန့ၣ်လီၤ. တၢ်ဘျုး.